ပှၤဒိကနၣ်တၢ်ဖိတနံၤညါဒုးကဲဝဲလါခိၣ်ထီၣ် 9 သီ, 2764 လၢပှၤကညီ မ့မ့ၢ်လၢကီၢ်လီၤဝါဒုးန့ၣ် Gregorian န့ၣ်အီၤဒုးန့ၣ် လါအီကူးထီၣ်ဝဲ 2 သီ 2025 မး လၢမဟါတနံၤ ယတဲတၢ်ပိာ်ထွဲထီၣ်ကဒါက့ၤဘၣ်ဃးလၢ ကီၢ်လီၤဝါတဂၤ professor တဂၤမးနီၤ အမံၤလၢ အကိးမံၤလၢ professor ဝဲဒၣ် James Carlson အဝဲတဲဝဲဃးလၢ ပှၤကပာ်ပနီၣ်ဝဲဒၣ် Palestine အဂ့ၢ်အကျိၤန့ၣ်မး အခီမီန့ၣ် ယအဲၣ်ဒိးတဲထီထီၣ်က့ၤတစဲးဖိမးနီၤ အဝဲဒၣ်လၢအတၢ်ပဲာ်ထံနီၤဖးအဖီခိၣ်ဒီး ပှၤန့ၣ် အမ့ၢ်တဲဒၣ်တက့ၢ်တဲလၢလံာ်ပူၤလဲၢ်ပူၤယ့ၢ်လီၤမး ပှၤန့ၣ် အတဲလၢတၢ်ချၢန့ၣ် အိၣ်လၢစှၤလၢတက့ၢ်လၢတဲဝဲလံာ်ပူၤလဲၢ်ပူၤယ့ၢ်လီၤ မ့ၢ်လၢအတၢ်ပဲာ်ထံနီၤဖးအဖီခိၣ်ဒီး ခီမီအဲၣ်ဒိးတဲဝဲဒၣ်လၢ Canada ဒီး အဝဲဒၣ် British မ့ၢ်ပာ်ပနီၣ်ဝဲဒၣ်အံၣ်စရ့လးဘၣ်ဆၣ်သနာ်က့ဒီး တဲဝဲတၢ်ဆီတလဲတအိၣ်ဒိၣ်မုၢ်မုၢ်ဘၣ်. ဘၣ်ဆၣ်သနာ်က့န့ၣ် တုၤလၢ Canada ဒီး UK မ့ၢ် Canada ဒီး UK န့ၣ် မ့ၢ်ပာ်ပနီၣ် Palestine တဘၣ်ဘၣ်. အဝဲ Canada ဒီး UK န့ၣ် မ့ၢ်ပာ်ပနီၣ်ဝဲ Palestine ဒီး တၢ်လီၤဆီအိၣ်တခါလၢ ဘၣ်ဃးလၢတၢ်တိစၢၤမၤစၢၤဝဲန့ၣ် မၤဝဲသ့ဒီဒူၣ်ဂဲၤဘျီဒုဒီး အိးထီၣ်ဝဲဒၣ်ကိးဝဲ diplomat ထံကီၢ်တဘ့ၣ်ဒီးတဘ့ၣ် မီၢ်သီမီၢ်လါန့ၣ် အိးထီၣ်ဝဲန့ၣ် ခီမီန့ၣ် ခဲခဲန့ၣ်လၢ Canada ကီၢ်ပူၤန့ၣ် အဝဲ Palestine အမီၢ်သီမီၢ်လါတအိၣ်ဘၣ်ဒီး လၢ UK န့ၣ်န့ၣ် အဝဲပှၤ Palestine အမီၢ်သီမီၢ်လါတအိၣ်ဘၣ် နာ်က့တုၤလၢမ့ၢ်ပာ်ပနီၣ်န့ၣ် အိးထီၣ်ဝဲန့ၣ်မး ဒီးတၢ်ကဲဘျုးကဲဖှိၣ်မ့ၢ်တခါဒီး အမၤတၢ်သ့တဘျုးခါညါ ဘၣ်ဃးန့ၣ်လၢတဲဝဲလၢ UN လီၢ်ဆ့ၣ်နီၤတခီဒုန့ၣ် တဲဝဲလၢတၢ်ကပာ်ပနီၣ်အဂီၢ်န့ၣ်ကီ မ့ၢ်ဝဲလဲၣ်ဒီး အမဲရကၤအီၤဒုန့ၣ် အမဲရကၤအီၤဒုန့ၣ် ပမ့ၢ်တဲတၢ်ကတိၤလၢလၢ်န့ၣ် အမဲရကၤန့ၣ် လ့ၤတက့ၤတပာ်ပနီၣ်အဝဲဒၣ်ပှၤ Palestine အကီၢ်ဘၣ်. ဘၣ်မနုၤဃိလဲၣ် တၢ်လၢကီၢ်အမဲရကၤန့ၣ် ပမ့ၢ်တဲတၢ်ကတိၤလၢလၢ်န့ၣ် ကီၢ်အမဲရကၤန့ၣ် ဘၣ်တၢ်ပၢအီၤလၢအံၣ်စရ့လးလီၤ မ့ၢ်တဲတၢ်ကတိၤလၢလၢ်န့ၣ် ဒီးပှၤကီၢ်အမဲရကၤ ပှၤတီခိၣ်ရိၣ်မဲ အကိးဝဲဒၣ် senator မ့ၢ် Congress သ့ၣ်တဖၣ်န့ၣ် အါတက့ၢ်ပှၤအံၣ်စရ့လးလီၤ. ဒီးကီၢ်အမဲရကၤန့ၣ် ပှၤဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် မ့ၢ်ဒၣ်ပှၤအံၣ်စရ့လးလီၤ. အဃိန့ၣ်ဒီး အဝဲန့ၣ် ကီၢ်အမဲရကၤ အဃိန့ၣ် ပှၤဟဲလၢအမဲရကၤန့ၣ် ပှၤဟဲလၢတဂၤလၢပှၤကစၢ်တၢ်ဘျုးတၢ်ဖှိၣ်လီၤ. အဃိန့ၣ်ဒီး အမဲရကၤန့ၣ် အဝဲအကပာ်ပနီၣ်ဝဲ Palestine အဂီၢ်န့ၣ် ကဲတၢ်ဂ့ၢ်ကီဖးဒိၣ်လီၤ. မ့ၢ်လီၤန့ၣ် တၢ်လၢကီၢ်အမဲရကၤန့ၣ် ကဲဝဲ democracy ပကိးလၢကမျၢၢ်ပျၢပြးသနူအဂီၢ်ဒုန့ၣ် နမ့ၢ်ကခီၣ်ရ့သးလၢကီၢ်ခိၣ်န့ၣ် နလိၣ်ဝဲဒၣ်ကျိၣ်စ့သ့ၣ်တဖၣ်လၢနကလီၤထံၣ်လိာ်သးဒီးကမျၢၢ် နကလီၤတဲ တၢ်လၢဘၣ်လၢက့အါမး တၢ်သ့ၣ်တဖၣ်န့ၣ် အဃိန့ၣ် လီၤဆီဒၣ်လၢကီၢ်အမဲရကၤ ပှၤအံၣ်စရ့လးဒိၣ်ကျိၣ်ဒိၣ်စ့သ့ၣ်တဖၣ်န့ၣ် အါတက့ၢ်အဆီၣ်ထွဲမၤစၢၤဝဲဒၣ် ပှၤမၤထံရူၢ်ကီၢ်သဲးသ့ၣ်တဖၣ် ပှၤမၤပှၤဂဲၤထံရူၢ်ကီၢ်သဲးသ့ၣ်တဖၣ် ကိးလီၤဝဲကိးလၢ political industry complex န့ၣ် အဝဲန့ၣ်အဃိန့ၣ်ဒီး အကဲတၢ်ဂ့ၢ်ကီလၢအမဲရကၤအဖးဒိၣ်ညါဒီး ပှၤအမဲရကၤဖိလၢ အဝဲလဲၣ်လဲၣ် အတတူၢ်လိာ်ပှၤ Palestine ဘၣ်အိၣ် အတတူၢ်လိာ်ပှၤအံၣ်စရ့လးဘၣ်အိၣ် ဘၣ်ဆၣ်သနာ်က့န့ၣ် အသးလၢ အဂံၢ်ဆူၣ်တပၤလီၤမး ခဲခဲန့ၣ် ပှၤလၢ ပတဲမးလၢပှၤလၢအတတူၢ်လိာ်ဝဲဒၣ်ပှၤ Palestine လၢကအိၣ်ဒီးထံကီၢ်သ့ၣ်တဖၣ်န့ၣ် တၢ်စိတၢ်ကမီၤအိၣ်လၢစုပူၤ အဃိန့ၣ်ဒီး အမၤတဘၣ်နီတမံၤဘၣ်. လၢတၢ်ဂ့ၢ်အဃိန့ၣ်ဒီး အဝဲလၢတၢ်ပဲာ်ထံနီၤဖးအဖီခိၣ်ဝံၤဒုန့ၣ် အခီမီဒုတဲဝဲတၢ်ဆီတလဲတအိၣ်ဒိၣ်မုၢ်မုၢ်ဘၣ် န့ၣ်မးနီၤ အခီမီန့ၣ်ဒီး အဒိ UK ဒီး French ဒီး Canada မ့ၢ်ပာ်ပနီၣ်ဝဲ ပှၤ Palestine ဒ်သိးထံကီၢ်တဘ့ၣ်န့ၣ် အခီမီလၢ veto power အကျါန့ၣ် အဝဲအိၣ်ဒၣ် အိၣ်က့ၤဒၣ်အမဲရကၤတဘ့ၣ်လီၤ. ပှၤလၢအဂၤဒၣ်န့ၣ် ပှၤတူၢ်လိာ်ကွဲလဲၣ်လံ ခီမီလၢ Palestine န့ၣ် ကဲထီၣ်ဝဲထံကီၢ်လၢသဘျ့တဘ့ၣ်မးနီၤ. အဃိန့ၣ်ဒီး နာ်က့တမံၤတမံၤဂ့ၤဒုဒီး ပကဘၣ်ခိးကွၢ်မး အမဲရကၤနာ်က့ဒီး ကီၢ်ခိၣ်မ့ၢ်ထီၣ်က့ၤလၢခံတဂၤလံဘျီ ဘၣ်သ့ၣ်သ့ၣ်တၢ်ဆီတလဲန့ၣ် အိၣ်ကသ့ယံာ်မးနီၤ. အဝဲန့ၣ်လၢတၢ်ကပာ်ပနီၣ်ဝဲဒၣ် Palestine ကီၢ်လီၤတံၢ်လီၤဆဲးအဂီၢ်မးနီၤ. အဃိန့ၣ်ဒီး ပှၤ Palestine ဒီးအံၣ်စရ့လးတၢ်ဂ့ၢ်ဒု တၢ်ဂ့ၢ်ဖးထီ တၢ်ဂ့ၢ်တခါလၢ အအ့ၣ်လိာ်သးလၢနံၣ်လၢကထိလံဘျီဒုဒီး နီၢ်ကီၢ်န့ၣ် ပှၤ Palestine န့ၣ် တအဲၣ်ဒိးလၢအံၣ်စရ့လးကီၢ်ဘၣ် အံၣ်စရ့လးန့ၣ် တအဲၣ်ဒိးလၢပှၤ Palestine အကီၢ်တအိၣ်ဘၣ်အဃိန့ၣ် ပှၤခံဒူၣ်ကကဲဝဲတၢ်အ့ၣ်လိာ်ဝးလိာ်လၢ ပမ့ၢ်သူတၢ်ကတိၤလၢပှၤကညီကျိာ်ကိးဝဲဒၣ်လၢမထုမရူမးဒၣ်န့ၣ် ဖးယံာ်လံ. အဃိန့ၣ်ဒီး အဃိန့ၣ် နာ်က့ဒီး အဝဲယဲဒု ယတအဲၣ်ဒိးတဲဝဲဒၣ်ဃး ဘၣ်ဃးဒီးအံၣ်စရ့လး Palestine တၢ်ဂ့ၢ်ဘၣ်. ယအဲၣ်ဒိးတဲဘၣ်ဃးလၢအဝဲတဲဝဲဒၣ်ဘၣ်ဃးလၢ ထံကီၢ် ဘၣ်ဃးလၢ UN တၢ်သိၣ်တၢ်သီတၢ်ဘျၢလၢထံကီၢ်တဘ့ၣ် ကအိၣ်သူၣ်ထီၣ်သးအဂီၢ်န့ၣ်န့ၣ် ဘၣ်လဲၤခီဖျိဝဲတၢ်တဆီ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 မး. အခီမီန့ၣ် Palestine ဒုကျဲးစၢးဝဲခံခါလၢာ်လီၤ. လၢတၢ်ဒုးပျီပူၤဒီးမၤဝဲ လၢ UN ဒီးဂဲၤလိာ်ဝဲခံခါ ဂဲၤကတြဲၤဝဲခံခါခံခါခံခါပိာ်မးလီၤတၢ်န့ၣ်. အဃိန့ၣ်လဲၣ် အဃိန့ၣ်ဒီး ဒ်သိးလၢမဟါယတဲလီၤ ခီမီ နမ့ၢ်လဲၤလၢထံသဘျ့ကီၢ်သဘျ့ဟီဒုန့ၣ် ဖဲဖဲန့ၣ် မ့ၢ်ယၤခီမ့ၢ်ကသူးဒုကမၤဒိၣ်ထီၣ်ကဒါဖဲအံၤ အဝဲ James Carlson မး professor ရၤဒီးအဝဲ ယကမၤဒိၣ်ထီၣ်ကဒါခဲအံၤ အဃိဒီးနမ့ၢ်လဲၤဝဲဒၣ်လၢထံသဘျ့ကီၢ်သဘျ့ဟီဒုန့ၣ် ပတဲလဲၣ် နကဘၣ်မၤပိာ်ထွဲဝဲတၢ်နဲၣ်ကျဲ ဒီးလၢအဝဲန့ၣ်တၢတခါဒီး လၢတၢ်နဲၣ်ကျဲန့ၣ်ဝဲ တၢ်နဲၣ်ကျဲအခီန့ၣ် ကိးလၢ declaration အဝဲန့ၣ်တၢ်နဲၣ်ကျဲဝံၤလီၢ်ခံန့ၣ် နကဘၣ်ဘူၣ်ဘၣ်ဒါသဘျ့လီၤ. ပယီၤ ပှၤကညီတပယီၤ case န့ၣ် နမၤဒ်တၢ်သးလီၤပလိာ်တန့ၢ်ဘၣ် မ့ၢ်ဝဲလီၤ. အဃိန့ၣ် ကဘၣ်ကစၢ်ဘၣ်ဘူၣ်ဘၣ်ဒါသဘျ့လီၤ. ဒ်သိး Palestine အံၣ်စရ့လးအတၢ်ဂ့ၢ်န့ၣ်ကန့ၣ်လီၤ. Palestine နာ်က့န့ၣ် အံၣ်စရ့လးတဟ့ၣ်အီၤဘၣ် တၢ်ကစၢ်ဘူၣ်ဘၣ်ဒါတၢ်သဘျ့ယ့ၣ်လီၤ. အဝဲဒၣ်အတၢ်လဲၤယါန့ၣ်မး ဒီးပမ့ၢ်တဲကတိၤလၢလၢ်န့ၣ် တုၤလၢနဘူၣ်ဘၣ်ဒါတၢ်သဘျ့ဝံၤလံဘျီန့ၣ် ခီမီန exercise ကလီၤဝဲဒၣ် ကလီၤဝဲသကိးဝဲဒၣ် exercise န့ၣ် နတၢ်စိတၢ်ကမီၤလၢအိၣ်ဒီးနၤန့ၣ် နမၤသ့ခဲလၢာ်လီၤ. တလိၣ်လၢနဃ့ခွဲးဝဲပှၤနီတဂၤဘၣ်ဝဲ, လၢ UN တၢ်ပျဲအိၣ်မး UN တၢ်ပျဲအိၣ်, နသူၣ်ထီၣ်နတၢ်ပၢတၢ်ပြး နပဒိၣ်ပပှၢ်ဒၣ်ဝဲ နသူၣ်ထီၣ်နတၢ်တီတၢ်တြၢ်ဒၣ်ဝဲ ဒ်သိးထံကီၢ်တဘ့ၣ်လီၤ. ခီမီ တချုးလၢပှၤမ့ၢ်တပာ်ပနီၣ်နၤ ဘၣ်ဆၣ်သနာ်က့ တချုးလၢပှၤပာ်ပနီၣ်နၤဘၣ်န့ၣ် အဝဲန့ၣ်နမၤတၢ်သ့ခဲလၢာ်လီၤမး. အဝဲန့ၣ်မ့ၢ်လဲၤလၢထံသဘျ့ကီၢ်သဘျ့မးနီၤ, ထံသဘျ့ကီၢ်သဘျ့န့ၣ် မ့မ့ၢ်လၢမ့ၢ်လဲၤဝဲဒၣ်လၢ federal ဒီး အဝဲန့ၣ် နမၤတသ့ဘၣ် နအိၣ်ဝဲဒၣ်လၢထံကီၢ်တဘ့ၣ်န့ၣ် အဝဲနအိၣ်ဝဲဒၣ်လၢထံကီၢ်တဘ့ၣ်ဃီဝဲန့ၣ် အတၢ်သိၣ်တၢ်သီဖီလာ်, ဒီး ခီမီန့ၣ် ကဘၣ်တၢ်ကွၢ်ဟုၣ်ကွၢ်စိးနၤလၢထံဂၤကီၢ်ဂၤသ့ၣ်တဖၣ်မးနီၤ, အဝဲ လၢနကဘၣ်ပိာ်မၤထွဲ ခီမီပိာ်ထွဲဝဲထံဂၤကီၢ်ဂၤတၢ်သိၣ်တၢ်သီတၢ်တဘျုးခါညါမးနီၤ, မ့ၢ်ထံသဘျ့ကီၢ်သဘျ့ဒီး ထံသဘျ့ကီၢ်သဘျ့ဒီး အဝဲဒၣ် federal ထံသဘျ့ကီၢ်သဘျ့ဒီး တၢ်အိၣ်ဃုာ်အီၣ်ဃုာ်န့ၣ် အလီၤထီမး, မ့မ့ၢ်လၢတၢ်အိၣ်ဃုာ်အီၣ်ဃုာ်အီၤဒီး အ guideline တအိၣ်နီတခါဘၣ်ဖဲ အတၢ်နဲၣ်ကျဲတအိၣ်နီတခါဘၣ်, ခီမီနကအိၣ်ဃုာ်အီၣ်ဃုာ်ဒ်လဲၣ်ဒုးတဲတဘၣ်ဘၣ်မးနီၤ, အဝဲန့ၣ် တၢ်အိၣ်ဃုာ်အီၣ်ဃုာ်ကိးဝဲဒၣ်လၢ federal state န့ၣ်, အဝဲန့ၣ် တၢ်အိၣ်ဃုာ်အီၣ်ဃုာ်အီၤဒီး တၢ်နဲၣ်ကျဲတအိၣ်ဘၣ်, မ့မ့ၢ်လၢထံသဘျ့ကီၢ်သဘျ့အီၤဒီး အတၢ်နဲၣ်ကျဲအိၣ်မး ဝဲတၢ်နဲၣ်ကျဲအိၣ်လီၤတံၢ်လီၤဆဲး, ဒီးနမ့ၢ်သူၣ်ထီၣ်နထံသဘျ့ကီၢ်သဘျ့န့ၣ် နီၣ်ဂံၢ် 3 န့ၣ် အခီမီန့ၣ် နအိၣ်ဝဲဒီးနတၢ်စိတၢ်ကမီၤပှဲၤတုၤလီၤမး, ပှၤမ့ၢ်တပာ်ပနီၣ်နၤဘၣ်ဆၣ်သနာ်က့န့ၣ် နမ့ၢ်ဘူၣ်ဘၣ်ရၤတၢ်သဘျ့ တၢ်ကတိၤလၢဘူၣ်ဘၣ်ရၤလၢတၢ်သဘျ့ declaration လၢအတကွဲးဝဲဒၣ်ဘၣ်, အတကွဲးဝဲဒၣ်ဘၣ်န့ၣ် ကိးလၢအဝဲ understood မး, ခီမီနမ့ၢ်အဲၣ်ဒိးထံသဘျ့ကီၢ်သဘျ့ နကဘၣ်မၤဒ်အံၤလီၤန့ၣ် ပှၤကတဲနၤတုၤဖဲအံၤလီၤ, ပှၤကတဲနၤလၢနကဘၣ်ဘူၣ်ဘၣ်ရၤလၢနတၢ်သဘျ့လီၤန့ၣ် ပှၤတတဲနၤလၢၤဘၣ်, တၢ်တခါနကစၢ်ကဘၣ်မၤ နကဘၣ်နၢ်ပၢၢ်ဂ့ၤမးန့ၣ် ကိးလၢအသူတၢ်ကတိၤလၢ understood မးဝဲန့ၣ်, အဝဲန့ၣ် အတကွဲးဝဲလီၤဘၣ်ဖဲမးနီၤ, အဝဲန့ၣ်တခါမး ယအဲၣ်ဒိးတဲပၠးတခါဒီး process လၢတၢ်ဂဲၤလိာ်အီၤလၢ တၢ်ဂၤဒ်တဲတဘျီခံဘျီလံ, အဝဲန့ၣ် ဘၣ်ဃးလၢ အဝဲဒၣ် အဝဲတဲဝဲတၢ်ဂ့ၢ်တၢ်ကျိၤဒီး ယအဲၣ်ဒိးဟ့ၣ်ခီဟ့ၣ်နီၤအါထီၣ်ဖဲတစဲးဖိမးနီၤ. Duties of states. This laid အဝဲန့ၣ် ကလဲၤကဒါလၢဆူညါတခါန့ၣ် ဆူညါတခါန့ၣ် ဘၣ်ဃးလၢ ထံသဘျ့ကီၢ်သဘျ့န့ၣ် ယတဲဝံၤလံ. ထံသဘျ့ကီၢ်သဘျ့န့ၣ် နဂဲၤလိာ် နမ့ၢ်လဲၤလၢထံသဘျ့ကီၢ်သဘျ့န့ၣ် နဂဲၤလိာ်နီၢ်ခံကပၤ, တၢကပၤန့ၣ်လၢတၢ်ဒုးပျီပူၤ, တၢ်ဒုးပျီပူၤတဲ, အဝဲတဲလၢခံကပၤတပၤဒီး နဂဲၤလိာ်လၢ UN, လၢ UN သ့မးနီၤ, လၢခီမီ UN န့ၣ်, လၢ UN န့ၣ် အဒိ အဒိနမ့ၢ်ဂဲၤလိာ်ထံသဘျ့ကီၢ်သဘျ့န့ၣ် တၢတပတီၢ်န့ၣ် နကဘၣ်လဲၤတီၣ်ထီၣ်ဝဲနတၢ်ဂ့ၢ်လၢ နာ်က့နဘၣ်ဘူၣ်ဘၣ်တၢ်သဘျ့ဝံၤမးမးနီၤ, နဘူၣ်ဘၣ်တၢ်သဘျ့မ့ၢ်တဝံၤန့ၣ် process တၢ်န့ၣ်နီတမံၤဘၣ်. ခီမီန့ၣ် နကဘၣ်မၤပိာ်ထွဲ ယူၤတၢ်နဲၣ်ကျဲ လွံၢ်ထံၣ်န့ၣ်ဝံၤလီၤ နဘူၣ်ဘၣ်တၢ်သဘျ့ဝံၤလီၤန့ၣ် အဝဲန့ၣ် နကဘၣ်တီၣ်ထီၣ်ဝဲနတၢ်ဂ့ၢ်လၢ UN အဝဲဒၣ်အ secretary အအိၣ်န့ၣ် UN ပှၤအနဲၣ်ရွဲၣ်ခိၣ်ကျၢၢ်အအိၣ်န့ၣ်မးနီၤ, အဝဲတၢ်တခါဒ်ပှၤတ့ဝဲ ပှၤတ့ဃာ်ဝဲလၢ အဝဲဒၣ်အိၣ်ဒၣ်တၢ်တခါဝဲဒီးအိၣ်လၢ UN အကမနုၤပူၤလီၤမးနီၤ, အအိၣ်လၢ ဘၣ်ကံမိကၠိနီၤ အဝဲကွဲးလီၤလၢ ဘၣ်ကံမိ, ခဲခဲဒုး အတမ့ၢ်လၢ ဘၣ်ကံမိလၢၤဘၣ်မး, အဃိန့ၣ်ဒီးလၢ UN န့ၣ် ပှၤလၢအအိၣ်ဒီးတၢ်စိတၢ်ကမီၤလၢ ကဂဲၤလိာ်တၢ်န့ၣ် ပှၤကီၢ်ယဲၢ်ဘ့ၣ်အံၤမ့ၢ်ဧါ အဝဲဒၣ်တရူး French, တရူး Russia, French ဒီး America ဒီး အဝဲ UK, အဃိန့ၣ် တၢ်လၢ ပျၢ်စတၢ်အီၤဒ်န့ၣ် အဝဲတမၤန့ၢ်ဝဲဒၣ် ထံသဘျ့ကီၢ်သဘျ့လၢ UN လီၢ်ဆ့ၣ်နီၤပှဲၤတုၤဘၣ်န့ၣ် ခီဖျိလၢအမဲရကၤန့ၣ် ဘၣ်တၢ်ပတဲလၢအမဲရကၤန့ၣ် အံၣ်စရ့လး ထုးအပျံၤယံၤ အဝဲထုးအံၣ်စရ့လးအပျံၤယံၤ ခီမီန့ၣ် ကီၢ်ပတဲလၢမၤတဲမနုၤကတိၤလၢပှၤတီခိၣ်ရိၣ်မဲလၢကီၢ်အမဲရကၤလၢပဒိၣ်ပပှၢ်သ့ၣ်တဖၣ်န့ၣ် အါတက့ၢ်ပှၤအံၣ်စရ့လးလီၤ. အဃိန့ၣ်ဒီး ပှၤဟဲလၢကီၢ်အမဲရကၤန့ၣ် တဂၤတဂၤဒၣ်ဝဲလၢကစၢ်တၢ်ဒုးတၢ်ဘျုးတၢ်ဖှိၣ်လီၤ. အဃိန့ၣ် ပှၤကညီဖိန့ၣ် ပမ့ၢ်အဲၣ်ဒိးလၢပအိၣ်ဒီးပကစၢ်ထံသဘျ့ကီၢ်သဘျ့န့ၣ် ပကစၢ်ထံကစၢ်ကီၢ်ဒၣ်ဝဲန့ၣ် ပှၤကဘၣ်ဂဲၤလိာ်တၢ်လၢထံသဘျ့ကီၢ်သဘျ့ ကဘၣ်ဆၢလၢထံသဘျ့ကီၢ်သဘျ့လိၤလိၤလီၤ. ကဘၣ်တၢၢ်ဝဲဒၣ်တၢ်အိၣ်ဃုာ်အီၣ်ဃုာ်ကီၢ်ပယီၤန့ၣ် ဝံၤလီၢ်ခံန့ၣ် ဝဲပှၤကညီဖိဒ်သိးလၢကီၢ်အမဲရကၤန့ၣ် ကဘၣ်နုာ်လီၤ ကဘၣ်ထီၣ်ကၠိထီၣ်ကီၢ်ဖျိထီၣ်ကၠိလၢထံရူၢ်ကီၢ်သဲးမ့ၢ်ဂ့ၤန့ၣ် ကဘၣ်နုာ်လီၤခီၣ်ရ့သးလၢကီၢ်အမဲရကၤ ပှၤဒိၣ်ပှၤတၢ်ပၢတၢ်ပြးအကျါ ကဘၣ်နုာ်လီၤဝဲဒ်သိးလၢ senator မ့ၢ်ဂ့ၤ congress မ့ၢ်ဂ့ၤ စးကတၢၢ်နုာ်လီၤလၢ mayor မ့ၢ်ဂ့ၤ ကစးနုာ်လီၤအဃိန့ၣ် ပှၤကညီဖိလၢ သုမ့ၢ်အဲၣ်ဒိးလၢသုပှၤကညီန့ၣ် ကအိၣ်က့ၤဒီးကစၢ်ထံကစၢ်ကီၢ်ဒၣ်ဝဲန့ၣ် ကီၢ်အမဲရကၤအံၤန့ၣ် အကဲဝဲထံကီၢ်တဘ့ၣ်ဒ်သိးကၠီၤပၤထံကီၢ်လီၤ တဲသု အမ့ၢ်တဲဝဲသံဒီးသံ မ့ၢ်တဲဝဲမူဒီးမူလီၤ မ့ၢ်တဲတၢ်ကတိၤလၢတၢ်အိၣ်သးခဲခဲမး နာ်က့ တၢ်လၢဟီၣ်ခိၣ်ချၢဒီးတၢ်စိတၢ်ကမီၤတအိၣ်လီၤစိၤဘၣ် ပှၤတဂၤန့ၣ် အတကဲဒိၣ်လီၤစိၤဘၣ် တၢ်စိတၢ်ကမီၤလီၤစိၤ နာ်က့တမံၤတမံၤဝဲ လၢတၢ်အိၣ်သးဖီခိၣ်ခဲခဲန့ၣ် အမဲရကၤန့ၣ် ကဲဝဲထံကီၢ်တဘ့ၣ်လၢအိၣ်ဒီးတၢ်စိတၢ်ကမီၤ ပတုၤဒၣ်လဲာ်ခဲခဲ သုကနၣ်ဝဲကိးဝဲဒၣ် trade tariff ဘၣ်ဃးလၢ အခးမၤအီၣ်ဝဲဒၣ် တၢ်ခိတၢ်သွဲမ့ၢ်ဂ့ၤ တၢ်ကီတၢ်ခဲန့ၣ် အမဲရကၤဂဲၤတထံၣ်န့ၣ် ဟီၣ်ခိၣ်ချၢဒီဘ့ၣ်လီၤ. အဃိန့ၣ်ဒီး ကီၢ်အမဲရကၤန့ၣ် အကဲဝဲဒ်သိးကၠီၤပၤထံကီၢ်တဘ့ၣ်လီၤ. အဃိန့ၣ်ဒီး ပှၤကညီဖိလၢကီၢ်အမဲရကၤန့ၣ် မ့ၢ်ကျဲးစၢးတၢ်ဆူၣ်ဆူၣ် မ့ၢ်ထီၣ်ကၠိထီၣ်ကီး မ့ၢ်နုာ်လီၤလၢကီၢ်အမဲရကၤ ပှၤဒိၣ်ပှၤပှၢ် တၢ်ပၢတၢ်ပြးကျါမ့ၢ်န့ၢ်ဒီး ပှၤကညီတၢ်ဂ့ၢ်န့ၣ် အဒိဒၣ်လီၤ. ပှၤကညီတၢ်ဂ့ၢ်န့ၣ် မုၢ်တနံၤလၢပှၤကညီ မ့ၢ်ဆီတလဲဂ့ၤ မ့ၢ်ပာ်တ့ၢ်ဝဲတၢ်အိၣ်ဃုာ်အီၣ်ဃုာ်ကီၢ်ပယီၤ မ့ၢ်နီၤ တၢ်အိၣ်ဃုာ်အီၣ်ဃုာ်ကီၢ်ပယီၤဒီး မ့ၢ်ပာ်တ့ၢ်ဝဲတၢ်အိၣ်ဃုာ်အီၣ်ဃုာ်ကီၢ်ပယီၤဒီး မ့ၢ်လဲၤက့ၤဝဲလၢထံသဘျ့ကီၢ်သဘျ့ဒီး ပှၤကညီလၢကီၢ်အမဲရကၤအံၤန့ၣ် မ့ၢ်အိၣ်စ့ၢ်ကီးဒီး မ့ၢ်ကဲဘၣ်ဝဲ senator မ့ၢ်ဂ့ၤ congress မ့ၢ်ဂ့ၤ ခံဂၤဂ့ၤ သၢဂၤဂ့ၤ လွံၢ်ဂၤဂ့ၤ ယဲၢ်ဂၤဂ့ၤ တဂၤဂ့ၤန့ၣ် အဝဲန့ၣ် အကလုၢ်သီၣ်ဖးဒိၣ် ဘၣ်မနုၤဃိလဲၣ်န့ၣ် နပှၤမ့ၢ်အိၣ်ဘၣ်ယၤလၢတၢ်ကိးဝဲလီၤန့ၣ် နမၤတၢ်ညီထီၣ်, နမၤတၢ်ညီထီၣ်စ့ၢ်လၢ ကိးညါဒံးလၢ နကဘၣ်မၤဝဲဒၣ် နကဘၣ်ငါဝဲဒၣ် lobby မ့ၢ်ဂ့ၤ, နကဘၣ်ဟးလူၤတဲဒၣ် ဒ်သိးလၢခဲခဲသုကထံၣ်လီၤ ပှၤလဲၤတဲဝဲဒၣ်လၢ TC သ့ၣ်တဖၣ်လၢ DC အမၤ advocacy မ့ၢ်န့ၣ် နလဲၤ advocacy န့ၣ် ပှၤဒုးတဲနၤ 15 မိနစ်လီၤ. ပှၤကွဲးနီၣ်ဂၤကြဲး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 လီၤ ပှၤပာ်ဃာ်တၢ်ခၢၣ်ထံးန့ၣ်လီၤ. အတၢ်လီၤဆီဒိၣ်နီတမံၤဘၣ်တၢ်ဒ်န့ၣ် အဝဲဒၣ် နာ်က့န့ၣ် လၢပှၤမၤပတီၢ်ထီန့ၣ်န့ၣ် lobby အီၤဒီး ပှၤလဲၤဆ့ၣ်နီၤတဲသကိးဒီး ပှၤလၢအအိၣ်ဒီးတၢ်စိတၢ်ကမီၤန့ၣ် လၢတၢ်ချၢလၢတၢ်အီၣ်လီၢ်လၢ hotel ပူၤ ပှၤလဲၤမၤဝဲတၢ်အိၣ်ဖှိၣ်ယါန့ၣ် အဝဲန့ၣ် အထီန့ၣ်န့ၣ် ခီမီန့ၣ် နပှၤမ့ၢ်အိၣ် ခီမီန့ၣ် နပှၤကညီ ပကညီဖိ ပှၤကီၢ်သူလ့ၤဖိ မ့ၢ်ကဲဘၣ်ဝဲဒၣ် senator မ့ၢ်ဂ့ၤ မ့ၢ်ကဲဘၣ် congress အဝဲတဂၤဂၤန့ၣ် အဝဲန့ၣ် နမၤတၢ်ညီဖးဒိၣ် တၢ်ဂ့ၢ်တၢ်ကျိၤလၢနမ့ၢ်အဲၣ်ဒိးတခါအီၤဒီး နမ့ၢ်လဲၤတဲအီၤဒီး အဝဲန့ၣ်န့ၣ် ကဆီၣ်စၢၤနၤဖဲန့ၣ် အဝဲန့ၣ်မ့ၢ်တၢ်တခါလၢပှၤကညီဘၣ်သ့ၣ်ညါဝဲ နာ်က့ခဲခဲဒုးတၢ်လၢ ခဲခဲဒုးပှၤကညီတၢ်အိၣ်သးဒီး ပတီၢ်လၢနုာ်တအိၣ်ဘၣ်မး ဘၣ်မနုၤလဲၣ် ခဲခဲအီၤဒုးပှၤအိၣ်ဆၢထၢၣ်တၢ်လၢကီၢ်ပယီၤ federal ကီးလၢ federal ဘၣ်မၤတၢ်အိၣ်ဃုာ်အီၣ်ဃုာ်ဒီးကီၢ်ပယီၤအဃိန့ၣ်ဒီး ဘၣ်တဲလၢကီၢ်ပယီၤဒီဘ့ၣ်ဂီၢ်မးမးလီၤ. အဃိန့ၣ်ဒီး က့ၤကဒါလၢ process အဒိန့ၣ် လဲၤတီၢ်တၢ်ဂ့ၢ်ဖဲ အဝဲ UN secretary အဝဲဒၣ် UN ပှၤနဲၣ်ရွဲၣ်ခိၣ်ကျၢၢ်အိၣ်န့ၣ် တၢ်တပတီၢ်န့ၣ်မ့ၢ်ယါနီၤ UN နဲၣ်ရွဲၣ်ခိၣ်ကျၢၢ်အိၣ်န့ၣ် နတီၢ်ဒီး နတီၢ်လီၤအဝဲကွၢ်ဝဲတၢ်ဂ့ၢ်တၢ်ကျိၤ နတၢ်လွံၢ်ထံၣ်န့ၣ်အိၣ်လံဧါ အိၣ်လံ အိၣ်လံစံးဧါ နကဘၣ်မ့ၢ်လၢအိၣ်လၢလၢပှဲၤပှဲၤလၢနကစၢ်တမ့ၢ်ဘၣ်. ခီမီတၢ်လွံၢ်ထံၣ်န့ၣ် နမၤလၢပှဲၤအီၤ နမၤပိာ်ထွဲအီၤလံ. ခီမီန့ၣ် နအိၣ်ဒီးနကစၢ်ထံဖိကီၢ်ဖိ နအိၣ်ဒီးနဟီၣ်ခိၣ်ဂီၤလၢနလီၢ်ကီၢ်အီၤ နအိၣ်ဝဲဒၣ်နပဒိၣ် နအိၣ်ဝဲစ့ၢ်ကီးဒီးတၢ်လီၢ်တခါခါလၢ နဟံးန့ၢ်ဃာ်တၢ်ဘံၣ်တၢ်ဘၢန့ၢ်က့ၤမးနီၤ. အဃိန့ၣ် capacity န့ၣ် ခဲခဲန့ၣ် ပှၤကညီန့ၣ် အဒိ အစှၤကတၢၢ်ထီၣ်မြဝတီ မ့ၢ်န့ၢ်န့ၣ် ပၢမြဝတီ ဘၣ်နီၣ်ထွဲဒၣ်ဝံၤပယီၤသုးယီၤ ပယီၤပၢပြး နကဘၣ်နီၣ်ထွဲခဲလၢာ် နကဘၣ်ပၢလီၤလၢနကစၢ်တၢ်ပၢတၢ်ပြးမးနီၤ. အဒိ အခိၣ်သၢဖျၢၣ် နီၣ်ထွဲထီၣ်ပယီၤမ့ၢ်န့ၢ် နီၣ်ထွဲထီၣ်ဃုာ်ဒီးသုးယီၤတၢ်ပၢတၢ်ပြးခဲလၢာ် နကဘၣ်အိၣ်ဒီးဝ့ၢ်တဖျၢၣ်ဖျၢၣ်တၢ်လီၢ်တတီၤတီၤလၢ နပၢအီၤန့ၢ်လၢပတဲယၤလၢ နသူၣ်ထီၣ်ဝဲဒၣ် capacity ကန့ၢ်အဂီၢ်မးန့ၣ် ကဘီအံၤန့ၣ် မ့တမ့ၢ်အီၤဒုဒီး နကဘၣ်လဲၤဃုန့ၢ်ဝဲတၢ်လီၢ်တတီၤတီၤလၢ နကဘၣ်သူၣ်ထီၣ်ဝဲဒၣ် နဝ့ၢ်တဖျၢၣ်ဖျၢၣ်မးလၢနကစၢ်ပၢအီၤ တဘၣ်ဃးဒီးပယီၤဘၣ်. တဘၣ်ဃးဒ်သိးဝးမၤဝဲဒၣ်န့ၣ် ဝးန့ၣ် အဝဲဃုန့ၢ်ဝဲတၢ်လီၢ်တက့ၢ်ဒီး သူၣ်ထီၣ်ကစၢ်တၢ်ဒၣ်ဝဲဒီး အဝဲတဘၣ်ဃးဒီးပယီၤဘၣ်. ပယီၤတၢ်ပၢတၢ်ပြးတအိၣ်လၢအကိးပနီတမံၤဘၣ်ဝးန့ၣ် ပယီၤသုးတအိၣ်ဘၣ် ပယီၤပၢပြးတအိၣ်ဘၣ် အကစၢ်တၢ်ပၢတၢ်ပြးခဲလၢာ်လီၤ. အလဲၤယါန့ၣ်မး အဝဲန့ၣ် အဒီးအစးကတၢၢ်ယဲသိးလၢပသုးခိၣ်ဆံသူးမၤဝဲဒၣ် ရွှေကုက္ကို နာ်ဂ့ၤန့ၣ် အတစိဘၣ်. ရွှေကုက္ကို န့ၣ် ပယီၤသုးတအိၣ်ဘၣ်, ပယီၤပၢၤကီၢ်တအိၣ်ဘၣ်, ပယီၤတၢ်ပၢတၢ်ပြးတအိၣ်ဘၣ်. အိၣ်ဒၣ် ရွှေကုက္ကို န့ၣ် သုးခိၣ်ဆံသူး ပတဲလၢ အဝဲ BGF ဖှဲးကစၢ်မၤဒၣ်ဝဲအီၣ်ဒၣ်ဝဲလီၤ. နာ်က့အမၤသကိးဒီးပယီၤဒုးမၤသကိးဝဲလီၤ. ဘၣ်ဆၣ်သနာ်က့န့ၣ် လၢတၢ်ကိးပူၤန့ၣ် တၢ်ပၢတၢ်ပြးတအိၣ်ဘၣ်တၢ်ပၢ်န့ၣ်. အနာ်က့အီၤဒုးဒီး သုးခိၣ်ဆံသူးအီၤဒုး အဝဲ ပတဲလၢ တမ့ၢ်လၢ ပတဲလၢ တမ့ၢ်လၢပှၤမၤထံရူၢ်ကီၢ်သဲးဘၣ်မး ကဲဝဲသုးတဒူၣ်အဃိန့ၣ်ဒီး အသုးသ့ၣ်မၤဝဲဒ်သိးသုးတဒူၣ်တၢ်အိၣ်သးလီၤမး. နာ်က့မ့ၢ်ပာ်သးလၢနကသူၣ်ထီၣ်လၢထံလၢကီၢ်လၢတၢ်သဘျ့အီၤဒုး နကဘၣ်မၤပိာ်ထွဲဝဲတၢ်နဲၣ်ကျဲလၢ UN တၢ်နဲၣ်ကျဲ အဒိယဲသိးနမ့ၢ်လဲၤဝဲဒၣ်လၢထံသဘျ့ကီၢ်သဘျ့န့ၣ် ပှၤအိၣ်လၢ ရွှေကုက္ကို န့ၣ် အကဘၣ်ဖီၣ်ဝဲဒၣ်ကီၢ်သူလ့ၤခိၣ်ဂီၤလီၤ. အယဲသိးဝးတၢ်လီၢ်န့ၣ် ဝးန့ၣ် အဖီၣ်အိၣ်ဒီးကစၢ် ID ဒၣ်ဝဲလီၤ. အပိၢ်စၢ်လဲၤယါန့ၣ်မးနီၤ အဝဲတဒ်သိးဒ်တဒ်သိးန့ၣ် အဃိန့ၣ်ဒီး နတၢ်မ့ၢ်အိၣ်ပသ့ၣ်တဖၣ်ဒီး အဝဲန့ၣ်အဂၤတခါန့ၣ် ကိးဝဲတၢ်ဘူၣ်ဘၣ်ရၤလီၤတၢ်သဘျ့ နမ့ၢ်လဲၤတီၣ်ထီၣ်ဝဲလၢ UN secretary အိၣ်နတၢ်ဂ့ၢ်ဝဲန့ၣ် နတၢ်လွံၢ်ခါန့ၣ် ပှၤကွၢ်နၤ လံာ်တဘ့ၣ်လၢနလဲၤကၠီၣ်ကဘၣ်ပာ်ဃုာ်န့ၣ် တၢ်ဘူၣ်ဘၣ်ရၤလီၤတၢ်သဘျ့အလံာ်န့ၣ်ကဘၣ်ပာ် တၢ်ဘူၣ်ဘၣ်ရၤလီၤတၢ်သဘျ့အလံာ်ဝဲန့ၣ် မ့ၢ်တအိၣ်ဘၣ်န့ၣ်ဒီး နလဲၤတုၤဖဲ UN secretary အိၣ်အံၤန့ၣ် ပှၤကတၢၢ်လီၤနတၢ်လၢတၢ်တဃးဒီးပူၤလီၤ. အတလဲၤတုၤနီတကၠိၢ်လၢၤဘၣ်. ဒီးနတလိၣ်လဲၤယဲၢ်ဘၣ် နလဲၤမၤမဲာ်ဆှးလီၤနသးလီၤ. အဃိန့ၣ် declaration paper ကလီၤဝဲဒၣ်လၢတၢ်ဘူၣ်ဘၣ်ရၤလီၤ လံာ်ဘူၣ်ဘၣ်ရၤလီၤတၢ်သဘျ့န့ၣ် မ့ၢ်တၢ်လၢအရ့ဒိၣ်မး အဝဲန့ၣ်မ့ၢ်လီၤကီထံသဘျ့ကီၢ်သဘျ့န့ၣ် အဒိန့ၣ် ပယီၤမ့ၢ်သးအိၣ်နၤမး ပယီၤပတဲလၢ ပယီၤအၢ သုပှၤကညီ သုဒုးဒၣ် အနံၣ် 60 70 လံအဃိန့ၣ်ဒီး သုလီၢ်ကီၢ်သုကီၢ်ထဲန့ၣ်တက့ၢ်ဒီး ဟ့ၣ်လီၤက့ၤသုလီၤ. အဃိန့ၣ် ပဟ့ၣ်လီၤက့ၤသုလၢတၢ်အဲၣ်တၢ်ကွံဘၣ်အဂီၢ်လီၤ. ပယီၤမ့ၢ်ဟ့ၣ်လီၤနၤဒၣ်လဲာ် နကဘၣ်အိၣ်ဒီးလံာ်ဘူၣ်ဘၣ်ရၤလီၤတၢ်သဘျ့တဘ့ၣ်ဒံး အဝဲန့ၣ် နကဘၣ်ထုးထီၣ်ဝဲန့ၣ်လံာ်ဘူၣ်ဘၣ်ရၤလီၤ ပယီၤဒိ တနံၤညါန့ၣ် ပယီၤဟ့ၣ်လီၤက့ၤတၢ်သဘျ့လံလီၤန့ၣ် ခဲဂီၤန့ၣ် နကဘၣ်ဘူၣ်ဘၣ်ရၤလီၤဝဲတၢ်သဘျ့လီၤ. ခီမီန့ၣ် နကဘၣ်ကွဲးဝဲလံာ်ဘူၣ်ဘၣ်ရၤလီၤတၢ်သဘျ့လီၤတံၢ်လီၤဆဲး နဘူၣ်ဘၣ်ရၤသဘျ့လီၤတံၢ်လီၤဆဲး ဝံၤမးဒီးနလဲၤဆူညါန့ၣ်လီၤ. တခါဃီလီၤ process အတၢ်မၤကျဲတခါဃီလီၤ. ပှၤဟ့ၣ်နၤလၢတၢ်သူၣ်အိၣ်သးအိၣ်မ့ၢ်ဂ့ၤ နကစၢ်ဂုာ်န့ၢ်ဆူၣ် ခီမီတၢ်သဘျ့န့ၣ် ပှၤတဟ့ၣ်နၤဘၣ် နကစၢ်မၤန့ၢ်ဆူၣ်မ့ၢ်ဂ့ၤန့ၣ် နကဘၣ်လဲၤ process တခါဃီလီၤ. အဒိပှၤမ့ၢ်ဟ့ၣ်နၤမ့ၢ်ဂ့ၤ ပှၤမ့ၢ်ဟ့ၣ်နၤလၢထံသဘျ့ကီၢ်သဘျ့နာ်ဂ့ၤန့ၣ် ပှၤမ့ၢ်သူၣ်အိၣ်သးအိၣ်ဟ့ၣ်နၤနာ်က့န့ၣ် နကဘၣ်ဟဲတီၣ်ထီၣ်လၢ UN secretary အိၣ်လီၤ. ပှၤတဟ့ၣ်နၤဘၣ် နကစၢ်ဘူၣ်ဘၣ်ရၤန့ၢ်ဆူၣ်နၤ နကဘၣ်ဟဲတီၣ်ထီၣ်ဖဲလီၤ အလီၤဆီနီတလိၣ်ဘၣ်. နာ်က့န့ၣ် တၢ်လီၤဆီတခါလၢ တုၤလၢပှၤ မ့မ့ၢ်လၢပှၤမ့ၢ်သးအိၣ်ဟ့ၣ်နၤဟီဒုန့ၣ် ပှၤမ့ၢ်သးအိၣ်ဟ့ၣ်နၤဟီဒုန့ၣ် UN secretary န့ၣ် UN ပှၤနဲၣ်ရွဲၣ်န့ၣ် ဟဲတီၣ်ထီၣ်လီၤဝဲ ဘၣ်တီၣ်ထီၣ်လၢပှၤယဲၢ်ဂၤအိၣ်အံၤန့ၣ် ပှၤယဲၢ်ဂၤခဲလၢာ် 15 ဂၤ ပှၤယဲၢ်ဂၤအိၣ်န့ၣ်လီၤန့ၣ် ပှၤယဲၢ်ဂၤအိၣ်ဝံၤလီၤန့ၣ် ပှၤခဲလၢာ်ကၠီပျီ 15 ဂၤမး ဘၣ်ဒိၣ်အံၤ အဝဲ ခီမီန့ၣ် အကတၢၢ်ပီၣ်တၢၢ်ပီတဲသကိးဝဲ မ့မ့ၢ်လၢပှၤမ့ၢ်သးအိၣ်ဟံၣ်နၤန့ၣ် automatically န့ၣ် အဝဲန့ၣ် pass လီၤ. ပှၤယဲၢ်ဂၤန့ၣ် ဟ့ၣ်နၤ green light ဘျီဃီလီၤ. နတလိၣ်လဲၤဝဲဒၣ်လၢ နတလိၣ် နမ့ၢ်လဲၤကဒါက့ၤလၢ အခီမီ နမ့ၢ်လဲၤလီၤကဒါက့ၤလၢနီၣ်ဂံၢ်သၢမး တၢခံသၢ နမ့ၢ်လဲၤကဒါနီၣ်ဂံၢ်သၢလီၤန့ၣ် အဝဲန့ၢ်ဝဲဒၣ် green light ခဲလၢာ်လီၤ. အမ့ၢ်သးအိၣ်ဟ့ၣ်နၤ နာ်က့န့ၣ် တၢ်ဂ့ၢ်ကီလၢပှၤမ့ၢ်တသးအိၣ်ဟ့ၣ်နၤဘၣ် နမ့ၢ်မၤန့ၢ်ဆူၣ်ဃီဒုန့ၣ် နမ့ၢ်မၤန့ၢ်ဆူၣ်ဃီဒုန့ၣ် ဘၣ်သ့ၣ်သ့ၣ် နာ်က့န့ၣ် ဘိးဘၣ်တၢ်သဘျ့လံာ်ဝံၤလံမးနီၤ အိၣ်လံအဃိန့ၣ်ဒီး နမ့ၢ်တီၢ်လီၤန့ၣ် ဘၣ်သ့ၣ်သ့ၣ်ဒီး ထံကီၢ်လၢ 15 ဘ့ၣ်န့ၣ် ဘၣ်သ့ၣ်သ့ၣ် အမဲရကၤကတူၢ်လိာ်နၤ, ဘၣ်သ့ၣ်သ့ၣ် British ကတူၢ်လိာ်နၤ, ဘၣ်သ့ၣ်လၢတရူးဒီး Russia တတူၢ်လိာ်နၤဘၣ်, မ့ၢ်မၤလၢဘၣ်သ့ၣ် French ကတူၢ်လိာ်နၤ အဝဲန့ၣ် ကလဲၤဝဲလီၤ. ခီဖျိလၢနမၤန့ၢ်ဆူၣ်အဃိန့ၣ်ဒီး ဘၣ်သ့ၣ်သ့ၣ်ပှၤတဟ့ၣ်နၤကိးဂၤဒဲးဘၣ်. ဘၣ်သ့ၣ်ပှၤဟ့ၣ်နၤတဂၤ ဘၣ်သ့ၣ်ပှၤတဟ့ၣ်နၤနီတဂၤဘၣ်သ့လီၤ. နာ်က့န့ၣ် ပှၤတဒူၣ်အံၤန့ၣ် ပှၤ15 ဂၤမ့ၢ်တတူၢ်လိာ်နၤဘၣ်ဆၣ်နာ်က့န့ၣ် အတမ့ၢ်တၢ်ဂ့ၢ်ကီဒံးဘၣ်. အဒိလၢနမၤန့ၢ်ဆူၣ်မး ထံသဘျ့ကီၢ်သဘျ့ နဘၣ်မၤန့ၢ်ဆူၣ်အီၤလီၤနီၢ်ကီၢ်န့ၣ် နဃ့လၢတၢ်သးအိၣ်မတၤမးတဟ့ၣ်နၤဘၣ်. အဝဲန့ၣ် ပှၤတဒူၣ်အံၤန့ၣ် မ့ၢ်တတူၢ်လိာ်နၤနီတဂၤဘၣ်ဆၣ်နာ်က့န့ၣ် နတၢ်ဂ့ၢ်န့ၣ် လၢခံန့ၣ်လီၤန့ၣ် နတၢ်ဂ့ၢ်န့ၣ် အဝဲနမ့ၢ်စဲးဂဲၤလိာ်စဲးဂဲၤလိာ်လီၤန့ၣ် UN ကၠိန့ၣ် ပှၤက့ၤကၠီလီၤနတၢ်လၢကိးဝဲ စဲးအဝဲလၢ General Assembly တၢ်အိၣ်ဖှိၣ်ဖးဒိၣ်န့ၣ် အဃိန့ၣ်လၢထံကီၢ်193 ဘ့ၣ်မးနီၤ ပတဲမးလၢ193 ဘ့ၣ်လၢလီၤဆဲး လၢတၢ်အိၣ်သးဖီခိၣ် အဝဲအံၤဒီး အဝဲန့ၣ် ပှၤကဟ့ၣ်ဝဲဒၣ်တၢ်ခွဲးတၢ်ယာ်န့ၣ် လီၤဆီဒၣ်န့ၣ် တနံၣ်န့ၣ်တဘျီ တနံၣ်တဘျီ ခံနံၣ်တဘျီဘၣ် တနံၣ်တဘျီဘၣ်ယၤ အဝဲတလီၤတံၢ်ဘၣ်ယၤဘၣ် အနာ်က့ပှၤဟ့ၣ်နၤ ပှၤဟ့ၣ်ဝဲတၢ်ခွဲးအါလၢနကတီၢ်ထီၣ်မးနီၤ ခီမီန့ၣ် တနံၣ်တဘျီန့ၣ် မၤတၢ်အိၣ်ဖှိၣ်န့ၣ်ဒီး နတၢ်ဂ့ၢ်န့ၣ်မ့ၢ်တယၢၢ်မ့ၢ်ဃၢမးနီၤ တယၢၢ်မ့ၢ်ဃၢန့ၣ် အဝဲန့ၣ် ပှၤကဆှၢနုာ်နတၢ်လၢ ကိးဝဲဒၣ်လၢ UN Assembly လၢ ဘီမုၢ်စၢဖှိၣ်ရၤတၢ်အိၣ်ဖးဒိၣ်ပူၤန့ၣ် အဝဲန့ၣ် ပှၤကမၤဝဲဒၣ်တၢ်ဖးဖဲန့ၣ် ဒီးပှၤမၤဝဲတၢ်ဖးဖဲန့ၣ်န့ၣ်ဒီး ပှၤမၤတၢ်ဖးဖဲန့ၣ်န့ၣ် ဒီးပှၤကပာ်ပနီၣ်နၤလၢ အဒိကအိၣ်ဝဲဒၣ်ဒီးလီၢ်ဆ့ၣ်နီၤလၢ UN ပူၤတက့တခီအဂီၢ်န့ၣ် အစှၤကတၢၢ်န့ၣ် နကဘၣ်န့ၢ်ဝဲဒၣ်တၢ်ဖးလၢ အဝဲကိးဝဲ two third မးနီၤ အဝဲန့ၣ် two third ကီၢ်အဘ့ၣ်193 ဘ့ၣ်န့ၣ် two third န့ၣ် အိၣ်ဘ့ၣ် 100 ညါမးနီၤ 100 ဘျဲၣ်ညါ ထံကီၢ်ဘ့ၣ် 100 ဘျဲၣ်န့ၣ် မ့ၢ်တူၢ်လိာ်မးလီၤ နကမၤန့ၢ်ဝဲဒၣ် နလီၢ်ဆ့ၣ်နီၤန့ၣ် တဖှံတဝးဖဲ UN ပူၤမးနီၤ အဃိန့ၣ် ဝဲဒၣ်သိး plus တၢ်ဒၣ်န့ၣ် လီၤတဲာ်ဝဲကိးလၢ partial recognize အခီမီန့ၣ် အဝဲမၤန့ၢ်ဝဲလီၢ်ဆ့ၣ်နီၤလၢ UN န့ၣ် တဖှံတဝးမး ခီဖျိလၢအမဲရကၤတတူၢ်လိာ်ဘၣ် တၢ်ဂ့ၢ်ကီ ခဲခဲအံၤမး ပတဲမးလၢတၢ်သးခဲခဲန့ၣ် အမဲရကၤတတူၢ်လိာ်ဘၣ် အံၤအဝဲ UK တတူၢ်လိာ်ဘၣ် နာ်က့လၢ ခဲခဲအံၤဒီး UK အီၤဒုးတဲဝဲကတူၢ်လိာ် French ဒီးကတဲဝဲကတူၢ်လိာ်ယ့ၤ မ့မ့ၢ်လၢ Russia ဒီး China ဒီးတၢ်တူၢ်လိာ်လံမး တရူးဒီး Russia ဒီးတူၢ်လိာ်လံ ဒီးထံကီၢ်လၢတၢ်စိတၢ်ကမီၤဖးဒိၣ်ယဲၢ်ဘ့ၣ်န့ၣ် ခဲခဲန့ၣ် အဒိ French မ့ၢ်တူၢ်လိာ် UK မ့ၢ်တူၢ်လိာ်န့ၣ် အိၣ်က့ၤအမဲရကၤန့ၣ် ယဆိကမိၣ်တယံာ်ဘၣ် အမဲရကၤနာ်က့န့ၣ် တၢ်ကဆီၣ်သနံးအီၤလၢအကဘၣ်တူၢ်လိာ်ဝဲလီၤမး နာ်က့ဒီးအကကီတကဲး တဲလီၤခီဖျိအမဲရကၤန့ၣ် အပှၤတီခိၣ်ရိၣ်မဲသ့ၣ်တဖၣ်န့ၣ် အါတက့ၢ်ပှၤအံၣ်စရ့လးဖိအဃိန့ၣ် ပှၤအံၣ်စရ့လးဖိန့ၣ်မးနီၤ အဃိန့ၣ်ဒီး အဝဲန့ၣ်ပှၤကညီတၢ်ဂ့ၢ်န့ၣ် အကဘၣ်လဲၤယဲမး ပှၤကညီတၢ်ဂ့ၢ်န့ၣ် နမ့ၢ်လဲၤဝဲလၢထံသဘျ့ကီၢ်သဘျ့န့ၣ် နကဘၣ်လဲၤခီဖျိဝဲတၢ်ဒ်အံၤလီၤ. တီထီၣ်ဖဲအံၤ နဘိးဘၣ်တၢ်သဘျ့လၢတီထီၣ် ကီမ့ၢ်တတူၢ်လိာ်နၤဘၣ်ဆိ တမ့ၢ်တၢ်ဂ့ၢ်ကီဘၣ်. တနံၣ်ညါတတူၢ်လိာ်ဘၣ် တီထီၣ်လၢခံ တီထီၣ်ကွ့ၢ်ကွ့ၢ်လီၤ. ငိၢ်လဲၤခိၣ်နၢ်ဒီးဆီတလဲသးမးမးလီၤမး. ထံကီၢ်တဘ့ၣ်ဒီးတဘ့ၣ်တဘ့ၣ်တဘ့ၣ်ဒီးတဘ့ၣ်န့ၣ် အထံရူၢ်ကီၢ်သဲးဆီတလဲသးမးမးလီၤ. အထံရူၢ်ကီၢ်သဲးဆီတလဲဖီခိၣ်န့ၣ်ဒီး နမ့ၢ်ဂဲၤလိာ်ဂဲၤလိာ်လၢခံလၢခံန့ၣ် တကယီကယီန့ၣ် တဘျီဘျီန့ၣ် အဝဲကလီၤတဲာ်လၢနအိၣ်လီၤ. အဃိန့ၣ် တၢ်လၢထံရူၢ်ကီၢ်သဲးန့ၣ် နစံၣ်ပီၣ်ဒ်သိးကျီပနၢ် နလူၤကျီပနၢ်တန့ၢ်ဘၣ်. တၢ်လၢထံရူၢ်ကီၢ်သဲးန့ၣ် ဘၣ်ခိးဒိးလီၤထုလီၤ. ခိးဒိးလီၤမးမးလီၤ ဒိးလီၤလီၤ. မ့မ့ၢ်လၢပှၤမၤ ပှၤလဲၤမၤအီၣ်ဆၣ်ဖိကီၢ်ဖိ ပှၤဒိးအီၣ်ယုၢ်ဒိးအီၣ်နၤလဲၣ်န့ၣ် ဘၣ်ဒိးလီၤလီၤ. ထံရူၢ်ကီၢ်သဲးန့ၣ် ဘၣ်ဒိးလီၤလီၤ. မ့မ့ၢ်လၢနခိးနလူၤပျၢ်ခံနသံ အဃိန့ၣ် ခဲခဲန့ၣ် ယသးလၢပှၤအိၣ်လၢပယီၤကီၢ်သ့ၣ်တဖၣ်န့ၣ် အမၤထံရူၢ်ကီၢ်သဲးန့ၣ် အစံၣ်ပျၢ်ပယီၤထံရူၢ်ကီၢ်သဲးခံ အဝဲန့ၣ် ခီဖျိလၢအစံၣ်ပျၢ်ပယီၤထံရူၢ်ကီၢ်သဲးအဃိဒီး လဲၤဝဲတနံၤ နံၤတသီသီ တနံၤတသီ တနံၤတသီ ဒ်သိးတၢ်ကတိၤကီၢ်ပယီၤ federal, federal Burma မ့ၢ်ဂ့ၤ အဝဲ democracy Burma မ့ၢ်န့ၣ် အဝဲန့ၣ်မ့ၢ်ပယီၤထံရူၢ်ကီၢ်သဲး စံၣ်ပျၢ်ဝဲဒၣ်ပယီၤထံရူၢ်ကီၢ်သဲးန့ၣ် တကုာ်တကုာ်ယါန့ၣ် အဝဲန့ၣ် နမ့ၢ်မၤန့ၣ် တခါညါပှၤကညီဖိန့ၣ် အတၢ်လီၤဆီဒိၣ်ဘၣ်မးလၢအဂီၢ်န့ၣ် နာ်က့အီၤန့ၣ် နမ့ၢ်လဲၤထံသဘျ့ကီၢ်သဘျ့န့ၣ် နဘၣ်ဒိးလီၤခိၣ် ပယီၤကီၢ်နာ်က့န့ၣ် ခီမီန့ၣ် ပယီၤကီၢ်နာ်က့ နမ့ၢ်လဲၤထံသဘျ့ကီၢ်န့ၣ် ပယီၤကီၢ်နာ်က့ အထံကီၢ်နာ်က့ ဆီတလဲလီၤ. အခိၣ်နၢ်န့ၣ် ဆီတလဲဝံၤတသိးတသိးတသိးလီၤ. ဒီးထံကီၢ်သ့ၣ်တဖၣ်နာ်က့န့ၣ် အခိၣ်နၢ်န့ၣ် ဆီတလဲဝံၤကွံာ်ယလီၤ. ဒီးလၢထံကီၢ်တၢ်အိၣ်သးဖီခိၣ်တၢ်ဆီတလဲဖီခိၣ်န့ၣ် နမ့ၢ်ဒိးလီၤဃာ်ဒ်သိးထုန့ၣ်ဒီး တဘျီတဘျီန့ၣ် အဝဲန့ၣ် ကဘၣ်နထုလီၤတံၢ်လီၤမး တၢ်ခါန့ၣ် အဝဲန့ၣ်ဒီး အဃိန့ၣ်ဒီး အဝဲပှၤကညီတၢ်ဂ့ၢ်ဒုးခဲခဲလၢတၢ်ပာ်ဒုးပတလိၣ်ဆိကမိၣ်ဒံးဘၣ် မ့ၢ်ဝဲလဲၣ် ခဲခဲဒုးပှၤခိၣ်ပှၤနၢ်ပှၤတီခိၣ်ရိၣ်မဲန့ၣ် အိၣ်ဆၢထၢၣ်တၢ်လၢတၢ်ကမၤတကိးတကိးဒီးပယီၤလီၤအဃိန့ၣ် အဃိန့ၣ် အဒိ အဒိဒၣ်လီၤမး အဃိမ့ၢ်န့ၣ် အဝဲန့ၣ် မ့ၢ်ဒၣ်တခါလၢပဘၣ်သ့ၣ်ညါ အဝဲန့ၣ် ဒီးလၢ UN ဟီဒုန့ၣ် အတၢ်ကရၢကရိဒူၣ်ယသးလၢပနၢ်ဟူဘၣ်ယသးလၢ ICJ မ့ၢ်ဂ့ၤ ICC မ့ၢ်ဂ့ၤ ကိးဝဲဒၣ် EAC EASC မ့ၢ်ဂ့ၤ အခီမီန့ၣ် ဒီးတၢ်ကရၢကရိယသးလၢ IC ကိးဝဲဒၣ်လၢ ICC တၢ်သ့ၣ်တဖၣ်အံၤန့ၣ် ပှၤလၢအကဲဝဲ အဝဲ UN အကရၢဖိသ့ၣ်တဖၣ်န့ၣ် အမ့ၢ်အဲၣ်ဒိးပာ်ဃုာ်ပာ်ဂီၢ်မး ဘၣ် sign မံၤလီၤ ဘၣ်မၤဝဲဒၣ် ကိးဝဲဒၣ်လၢဘၣ် sign မးမး မ့ၢ်တအဲၣ်ဒိးပာ်ကဖၣ်တလိၣ်စဲးဘၣ် ဒ်သိး ICJ မ့ၢ်ဂ့ၤ အသ့ကဲဝဲဒၣ်အ direct လီၤမး တၢ်တဖၣ်န့ၣ် အလီၢ်တအိၣ်လၢနကဘၣ်ကဲဝဲဒၣ် အကရၢဖိဘၣ် ဒီးနကဲသ့နကဲသ့ ဒ်သိး ICC န့ၣ် ခဲကဲ အမဲရကၤ sanction လီၤ အမဲရကၤ အဝဲဒၣ်ဖီၣ်ဃံးအီၤလီၤ. ဒီး ICC အခိၣ်တဂၤန့ၣ် ခဲဟဲလၢအမဲရကၤမးတန့ၢ်ဘၣ် အမဲရကၤဟ့ၣ်အီၤ sanction မးနီၤ. အဃိန့ၣ် အဝဲန့ၣ် တၢ်ကရၢကရိ တၢ်ကရၢကရိလၢအအိၣ်ဝဲဒၣ်လၢ UN ဖီလာ်န့ၣ် အိၣ်ဒီဒူၣ်မး FA မ့ၢ် FAO မ့ၢ်ဂ့ၤ UNSCO WHO WTO အဝဲဒၣ် UNDP UNHCR UNHCR န့ၣ် အါတက့ၢ်ဘၣ်ဃးဝဲဒၣ်လၢ တၢ် ပှၤဘၣ်ကီဘၣ်ခဲ ဒ်သိး UNICEF န့ၣ် မ့ၢ်ဂ့ၤ အဝဲန့ၣ် တၢ်ကရၢကရိသ့ၣ်တဖၣ်န့ၣ် အတလိၣ်လၢထံကီၢ်တနီၤဘၣ် sign ဘၣ်. နာ်ဂ့ၤန့ၣ် တၢ်လၢထံကီၢ်လိၣ်ဘၣ်ကတၢၢ်န့ၣ် အကဘၣ်ကဲဝဲ UN ပှၤပၢၤလီၢ်ဆ့ၣ်နီၤဖဲမး အကဘၣ်အိၣ်ဒီးလီၢ်ဆ့ၣ်နီၤလၢ UN အပူၤမး အဒ်သိးပယီၤန့ၣ် ပယီၤကီၢ်န့ၣ် အကဲဝဲထံကီၢ်တဘ့ၣ်လၢအသဘျ့လံ အခီမီန့ၣ်ဒီး အိၣ်ဒီးလီၢ်ဆ့ၣ်နီၤလၢ UN အပူၤ ပှၤလဲၤဆီတလဲအီၤတန့ၢ်ဘၣ်. အဃိန့ၣ်ဒီး နမ့ၢ်တလီၢ်ကီၢ်ထံသဘျ့ကီၢ်သဘျ့ဘၣ်န့ၣ် လၢ UN ပူၤ နပှၤအိၣ်လံ ခီမီနမ့ၢ်ကဲအိၣ်ပယီၤကီၢ်န့ၣ်မး အဃိန့ၣ် အိၣ်လၢအမဲရကၤဒီးနပှၤန့ၣ်အိၣ်လံ. အဃိန့ၣ်ဒီး တၢ်ဂဲၤလိာ်ထံသဘျ့ကီၢ်သဘျ့န့ၣ်ဒုး အဝဲဒၣ် အဒိနဘူၣ်ဘၣ်ထီၣ်တၢ်သဘျ့ဝံၤလီၢ်ခံဒုးန့ၣ် နဘူၣ်ဘၣ်ထီၣ်တၢ်သဘျ့ဝံၤတီ တနံၤညါနဘူၣ်ဘၣ်တၢ်သဘျ့န့ၣ် နလီၤတဲာ်ဝဲလၢနီၣ်ဂံၢ်သၢလီၤ အ recognize state လီၤ. အဃိန့ၣ် အ recognize state အဝဲနအိၣ်ဝဲဒၣ်လၢအ recognize state အဒိန့ၣ် တၢ်ဂ့ၢ်န့ၣ်မ့ၢ်လဲၤဝဲတဆီတဆီထံကီၢ်မ့ၢ်တူၢ်လိာ်နၤတဘ့ၣ်ခံဘ့ၣ်န့ၣ် နကဲထီၣ်လၢ partial recognize ဒီးအဒိ နထံကီၢ်ဝဲန့ၣ် အဒိဒၣ်လီၤ အဒိ အဝဲထံကီၢ်လၢအိၣ်ဒီးတၢ်စိတၢ်ကမီၤယဲၢ်ဘ့ၣ် မ့ၢ်တူၢ်လိာ်နၤလၢကၠီပျီဒီး ပှၤမ့ၢ်တူၢ်လိာ်နၤကိးဂၤဒဲးဒီး နမ့ၢ်န့ၢ်လီၢ်ဆ့ၣ်နီၤပှဲၤတုၤလၢ UN ဝဲန့ၣ် နကိးဝဲဒၣ်လၢ full recognize, full recognize တၢ်ပာ်ပနီၣ်နၤလၢပှဲၤတုၤအဃိန့ၣ် Karen state must be recognized စီၤဘါဆှံတၢ်ကတိၤဝဲန့ၣ် ကညီထံကီၢ်န့ၣ် တၢ်ကဘၣ်ပာ်ပနီၣ် အဝဲန့ၣ် အဝဲတၢ်ကတိၤ recognize တိၢ်အံၤ တမ့ၢ်လၢ state ကီၢ်စဲၣ်လၢပယီၤတ့ထီၣ်ဝဲန့ၣ် အဝဲန့ၣ်တၢ်ဘၣ် အဝဲန့ၣ်တကျၢၤဘျုးဝဲဒၣ် အဝဲဒၣ်ပယီၤတၢ်မၤ အဃိန့ၣ်ဒီး အဝဲပှၤကညီဝဲန့ၣ် ပတၢ် ပတဲလဲၣ် ပဘူၣ်ဂ့ၤကၣ်ဂ့ၤခဲခဲန့ၣ် မ့ၢ်လၢပှၤကညီဝဲတုၤဘၣ်လၢအမဲရကၤဒီဒူၣ် ပှၤကညီဖိန့ၣ် လဲၤလၢ UK န့ၣ်ဒီဒူၣ်အံၤလီၤအဃိန့ၣ် အရ့ဒိၣ်ကတၢၢ်န့ၣ် ထံကီၢ်ခံဘ့ၣ်န့ၣ် UK ဒီးအမဲရကၤအံၤန့ၣ် မ့ၢ်ဟ့ၣ်နၤ yes န့ၣ် နဘၣ်ကိၢ်ဘၣ်ဂီၤလၢၤဘၣ် နတၢ်ကိၢ်တၢ်ဂီၤတအိၣ်လၢၤဘၣ်. ထံဂၤကီၢ်ဂၤတဖၣ်အံၤန့ၣ် အမ့ၢ်တတူၢ်လိာ်နၤနာ်က့သိၣ်ဂ့ၤ အဒိဒၣ်လီၤ UK မ့ၢ်ဟ့ၣ်နၤ yes ဘၣ်နာ်က့န့ၣ် အမဲရကၤမ့ၢ်ဟ့ၣ် အမဲရကၤမ့ၢ်ဟ့ၣ်ဝဲ yes န့ၣ် တဲနၤ ကျိချံနတလိၣ်လဲၤပှ့ၤလၢသူမှဲကျိကၢၢ်ခိၣ်လၢၤဘၣ်. မ့မ့ၢ်လၢနမၤ federal န့ၣ် နဘၣ်လဲၤပှ့ၤကျိချံသူမှဲကျိကၢၢ်ခိၣ်လၢဖးဖီမုၢ်န့ၣ် ဒီးယုၢ်လီၤဝဲန့ၣ် ကွၢ်လၢနမၤကဲ အဃိန့ၣ် အဝဲဒၣ်ယတဲကွၢ်ဒီးယကၠီတဂၤ အဝဲဒၣ်တအဲၣ်ဒိးကိးမံၤဘၣ် တဲဝဲဒၣ်ပှၤအိၣ်လၢ မၤတၢ်လၢ KNU ပူၤလံညါခါ ဘၣ်လဲၤပှ့ၤကျိချံလၢ ဖးဖီမုၢ်ဘၣ်တီကျိချံလၢဖးဖီမုၢ်ဘၣ်ပျံၤတၢ်ဖုးတၢ် ဘၣ်စၢခီၣ်ဘံၤပျံၤ အခဲခဲအံၤန့ၣ် အဝဲမ့ၢ် ခဲခဲဒီးအဝဲအိၣ်လၢကီၢ်ချၢလံ ဟးလၢကီၢ်ချၢလံ အတမၤတၢ်န့ၣ်ဘၣ်. ခဲခဲအံၤန့ၣ် အဝဲမ့ၢ်အိၣ်ဒံးတၢ်ဘၣ်မဲာ်ဆီပူၤဒီး အဝဲမ့ၢ်ပှ့ၤဟုၣ်ကျိချံန့ၣ် အကဘၣ်စၢခီၣ်ဘံၤပျံၤဒံးလီၤ. အဝဲန့ၣ်အလီၤတံၢ်လံ ထံရူၢ်ကီၢ်သဲးမ့ၢ်တဆီတလဲဘၣ်န့ၣ် တၢ်ဆီတလဲတအိၣ်နီတမံၤဘၣ်. နမ့ၢ်တသူၣ်ထီၣ်နကစၢ်ထံရူၢ်ကီၢ်သဲးဘၣ်န့ၣ် လ့ၣ်တက့ၢ် နမၤတသ့နီတမံၤဘၣ်. အဝဲမ့ၢ်ခဲဒုးတဲပှၢ် တၢ်မၤတၢ်နံၣ်ပှဲၤန့ၣ် လါပှဲၤန့ၣ်ဒီး ကစၢ်တဲဝဲဒၣ်ဘၣ်ပျံၤဘၣ်ဖုးတၢ်မၤမၤ တၢ်ကီတၢ်ခဲမ့ၢ်ကဲထီၣ်နၤဒီး တမ့ၢ်လၢပှၤလူၤစၢၤနၤအိၣ်ယ့ၢ်ဘၣ်. အဒိမ့ၢ်တၢ်လၢယိၤဖီၣ်နၤမ့ၢ်ချုးမ့ၢ်ဂ့ၤ တၢ်လၢယိၤယနသ့ၣ်ညါတၢ်လီၤ တၢ်အံၤတဲဝံၤလံဒီး ကိးဝဲဒၣ်တၢ်လၢတၢ်ဒုးတၢ်ယၤန့ၣ် ကဲဝဲ military တၢ်ကစံး complex လီၤ. နလဲၤက့ၤတက့ၢ်အံၤ နဝဲပျဲၢ်နၤ နလဲၤဆူညါတက့ၢ် အဝဲမ့ၢ်ဖီၣ်နၤဝံၤလီၤ. အဃိန့ၣ် အဝဲထံကီၢ်အိၣ်ဒီးထံကီၢ်တၢ်စိတၢ်ကမီၤ န့ၣ်အီၤဒုးဒီး လၢနကိးန့ၣ် ပှၤကိးဖဲနၤလၢပှၤပူထီၣ်လီတၢ်လံ တၢ်စုကဝဲၤဒီးနပှ့ၤဟုၣ်ပှ့ၤဘျၣ်ဘၣ် မ့ၢ်ဧါ. အဃိန့ၣ် ပှၤမ့ၢ်လံအီၣ်နၤဒီးနမၤတဘၣ်ဘၣ် ပှၤမ့ၢ်ဖီၣ်နၤဒီးနမၤတဘၣ်ဘၣ်. အဃိန့ၣ် ပှၤကညီန့ၣ် တၢ်ဂ့ၢ်ကီန့ၣ်လၢန့ၣ် ပဘၣ်နၢ်ပၢၢ်တၢ်လၢန့ၣ် မ့မ့ၢ်လၢနလဲၤပှ့ၤကျိချံ ပှၤမ့ၢ်ပာ်လီၤ မ့ၢ်လၢကျိချံကွၢ်လၢနလီၢ်ကီၢ်ဒီးနပှ့ၤန့ၢ်ဒုး အလဲၤတမံၤမး အဂၤတမံၤအီၤဒီးထံကီၢ်န့ၣ် ဟီၣ်ခိၣ်ချၢဒီဘ့ၣ်န့ၣ် တၢ်သိၣ်တၢ်သီအိၣ်တခါန့ၣ် ဖဲတၢ်ဒုးကဲထီၣ်ဆၢကတီၢ်န့ၣ် နပှ့ၤဝဲဒၣ်တၢ်စုကဝဲၤတသ့ဘၣ်. ပှၤအိၣ်လၢအထံကီၢ်မး အဒိ တၢ်မ့ၢ်ပာ်ပနီၣ်နၤလံဘျီန့ၣ် တၢ်ပာ်ပနီၣ် ပှၤလၢအအိၣ်ဒီးထံကီၢ်လီၤတံၢ်လီၤဆဲးဒၣ်န့ၣ် တဲဝဲဒၣ်ယလဲၣ်န့ၣ် အတၢ်သိၣ်တၢ်သီအိၣ်တခါ ဖဲတၢ်ဒုးကဲထီၣ်ဆၢကတီၢ်န့ၣ် နပှ့ၤဝဲတၢ်စုကဝဲၤလၢပှၤအိၣ်တသ့ဘၣ်. နအံၤပှၤမ့ၢ်ဟ့ၣ်နၤသ့ န့ၣ် မ့မ့ၢ်လၢနကလဲၤပှ့ၤအတၢ်စုကဝဲၤဒီးတသ့ဘၣ် တဲဝဲဒၣ် တၢ်အိၣ်ညါန့ၣ်တခါဒီး ယဟးလူၤဃုသ့ၣ်ညါတၢ်န့ၣ် ယနၢ်ပၢၢ်အါထီၣ်မ့ၢ်တခါ ဖဲတၢ်ဒုးကဲထီၣ်ဆၢကတီၢ် တၢ်စုကဝဲၤန့ၣ် နပှ့ၤအါထီၣ်တသ့ဘၣ် တဲဝဲဒၣ်. နတၢ်အိၣ်ပှဲၤန့ၣ် နဘၣ်ခးပှဲၤန့ၣ်လီၤ. ပှၤမ့ၢ်ဟ့ၣ်နၤမး နမၤသ့ မ့မ့ၢ်လၢနကလဲၤဃ့ဝဲၤတသ့ဘၣ်. နာ်က့န့ၣ် တချုးလၢတၢ်ဒုးကဲထီၣ်ဘၣ်န့ၣ် တၢ်စုကဝဲၤန့ၣ် ကွၢ်လၢနလီၢ်ကီၢ်နစ့မ့ၢ်အိၣ်န့ၣ် ပှ့ၤ အတၢ်န့ၣ်ကၢ်န့ၣ်ဟီဒီး ပှၤတဲနၤဟီၣ်ခိၣ်ချၢအံၤ မ့ၢ်န့ၣ် ကိးဝဲဒၣ်လၢ military industrial complex တၢ်မၤအီၣ်ဝဲဒၣ်တၢ်ဒုးတၢ်ယၤန့ၣ် အဃိန့ၣ် အဒိနမ့ၢ် ပှၤလၢအထံကီၢ်ပှဲၤတုာ်သ့ၣ်တဖၣ်န့ၣ် ဖဲတၢ်ဒုးကဲထီၣ်ဆၢကတီၢ် နမ့ၢ်အဲၣ်ဒိးပှ့ၤတၢ်စုကဝဲၤန့ၣ် နပှ့ၤတသ့ဘၣ်. ပှၤမ့ၢ်ဟ့ၣ်နၤဘၣ်လီၤသ့, ခီမ့ၢ်တဟ့ၣ်နၤဘၣ်န့ၣ် လ့ၤတက့ၤလီၤ. အဃိယသိး Ukraine န့ၣ် အမဲရကၤဘၣ်ဟ့ၣ်အီၤဒီးယူၢ်ဒီဖျၢၣ်လီၤ. အတၢ်ဂ့ၢ်ကီန့ၣ် အဝဲသိးအံၣ်စရ့လးန့ၣ် အမဲရကၤဘၣ်ဟ့ၣ်အီၤလီၤ. လၢအကဟးလူၤပှ့ၤယါန့ၣ်တသ့ဘၣ်. အခီမီစံးတၢ်န့ၣ် ဖဲတၢ်ဒုးကဲဆၢကတီၢ်န့ၣ် နပှ့ၤတၢ်ဆါတၢ် နပှ့ၤတၢ်စုကဝဲၤ နဆါတၢ်ဝဲတသ့ဘၣ်. လၢကီၢ်တဘ့ၣ်ခံဘ့ၣ်အဘၢၣ်စၢၤန့ၣ် အိၣ်ဒၣ်နကဘၣ်ဟ့ၣ်ခီလီလိာ်သးလီၤ. အလဲၤယါန့ၣ်မ့ၢ်အတၢ်န့ၣ် နာ်ဂ့ၢ်န့ၣ် တချုးလၢတၢ်ဒုးမ့ၢ်ကဲထီၣ်ဘၣ်န့ၣ် နပှ့ၤသ့ နဆါသ့, ပှၤတဂၤန့ၣ်ပှ့ၤနၤသ့ ပှၤတဂၤဆါနၤသ့အဝဲန့ၣ် တချုးလၢတၢ်ဒုးကဲထီၣ်ဘၣ်န့ၣ် ပှ့ၤဂၤကျိချံနၢနၢ, ပှ့ၤဂၤမတၤဒုမတၤဒုမတၤဒု. အဃိန့ၣ် ယလဲၤကွၢ်ဝဲဒၣ်လၢ အဝဲဒၣ်ယိၤအတၢ်ကစီၣ်တခါတဲပၠးဘၣ်ဃးလၢထံရူၢ်ကီၢ်သဲး ခဲခဲလၢ လါအိၣ်ဒီး Cambodia လါအိၣ် အဲမ့ၢ်လဲၣ် Cambodia ဒီးယိၤတၢ်ဒုးဖီခိၣ်န့ၣ် ပှၤလၢအနၢ်ပၢၢ်ထံရူၢ်ကီၢ်သဲး ပှၤလၢ အဝဲဒၣ် ပတဲလဲၣ် အသ့ၣ်ညါဝဲဒၣ်ဘၣ်ဃးလၢသုးတၢ်သိၣ်တၢ်သီ ဘၣ်ဃးလၢထံကီၢ်တၢ်စုကဝဲၤတၢ်သိၣ်တၢ်သီသ့ၣ်တဖၣ်န့ၣ် အဃိန့ၣ် ဟီၣ်ခိၣ်ချၢန့ၣ် အိၣ်ဒီးထံ ကီၢ်ထံကီၢ်တဘ့ၣ်ဒီးတဘ့ၣ်တၢ်စုကဝဲၤတၢ်သိၣ်တၢ်သီန့ၣ် အိၣ်မး အိၣ်ဒီဒူၣ်ညါ တၢ်စုကဝဲၤန့ၣ် နသူအီၤသ့ယါလဲၣ် နသူအီၤတသ့ယါန့ၣ် အဘၣ်န့ၣ်အိၣ်ဒီဒူၣ်ဒံး ဘၣ်ဃးလၢကီၢ်တၢ်ဒုးတၢ်ယၤ အတၢ်သိၣ်တၢ်သီကီၢ် the law of war န့ၣ် အိၣ်မးဒၣ်န့ၣ် တၢ်နၢ်ပၢၢ်ခဲလၢာ်ဘၣ်. နာ်ဂ့ၢ်အီၤဒုး ဒ်သိးယသ့ၣ်ညါသိးဒီး ဟ့ၣ်ခီဟ့ၣ်နီၤသုတဒိၣ်တဆံးလီၤ. အဃိန့ၣ်ဒီးအဝဲန့ၣ် မ့ၢ်ဒၣ်တၢ်တခါလၢယအဲၣ်ဒိးတဲပၠးသုမးနီၤ. အဃိန့ၣ် လၢ UN န့ၣ် လၢ UN Assembly တၢ်အိၣ်ဖှိၣ်ဖးဒိၣ်ဖဲအံၤနီၤ မ့ၢ်မၤတၢ်ဖးန့ၣ် အိၣ်ဝဲသၢခါလီၤ. ပှၤထံကီၢ်ဒီးတနီၤနီၤန့ၣ် yes, တနီၤနီၤကိးဝဲဒၣ်လၢ abstain, တၢ်လၢ abstain န့ၣ် အိၣ်လၢခၢၣ်သးလီၤ. တပာ်ဖျါတၢ်ထံၣ်နီတမံၤဘၣ်. နီၤန့ၣ် no. အဃိန့ၣ်ဒီး အဂၤတမံၤအံၤန့ၣ် ပဘၣ်နၢ်ပၢၢ်ကလီၤဝါသုတၢ်ကတိၤ understood. တၢ်လၢ abstain ဒီး no န့ၣ် တခါဃီလီၤ. အခီမီန့ၣ် တခါဃီလီၤ. တၢ်မၤပှၤတနီၤန့ၣ် တအဲၣ်ဒိးတဲဝဲလၢ no ဘၣ်နာ်က့န့ၣ် ယအိၣ်လၢတၢ်ဘၢၣ်စၢၤလီၤ. အဃိန့ၣ် ပှၤတနာ်န့ၢ်နၤလၢ yes အကျါဘၣ်. တၢ်လၢ abstain တၢ်ကတိၤ abstain န့ၣ် အတလဲၤလၢ yes အအိၣ်ဘၣ်. အဟဲလီၤဝဲဒၣ်လၢ no အိၣ်တပၤ. အဃိန့ၣ် အမ့ၢ်တဲနၤလၢ အဝဲမ့ၢ်တဲဝဲဒၣ်လၢ အဝဲဒၣ် အမ့ၢ်တဲဝဲဒၣ်လၢ abstain န့ၣ် ခီမီပှၤန့ၣ် no လီၤဒီးတူၢ်လိာ်နၤဘၣ်. အဘၣ်သ့ၣ်သ့ၣ်ဒီး အမ့ၢ်တူၢ်လိာ်နၤဂ့ၤ တဲဝဲတဘူၣ်ဘၣ်လီၤ ကခိးဒံးဒၣ်နာ်ဂ့ၤန့ၣ် ပှၤနာ်ဝဲဒၣ်လၢ no အကျါလီၤ. ခီမီန့ၣ် ထံကီၢ်မ့ၢ်အိၣ်ဘ့ၣ် 130 ဒီး မ့ၢ်တဲဝဲဒၣ် ပတဲဒၣ်ဒိလီၤ မ့ၢ်တဲဝဲဒၣ် abstain မ့ၢ်ဂ့ၤ no မ့ၢ်ဂ့ၤန့ၣ် အဝဲဒၣ် အဒိထံကီၢ်ဖဲမး ထံကီၢ်ဘ့ၣ် 100, အဘ့ၣ် 50 န့ၣ် မ့ၢ်တဲဝဲဒၣ်လၢ yes ဒီး အဘ့ၣ် 30, အဝဲဘ့ၣ် 30 မ့ၢ်တဲဝဲဒၣ်လၢ no, အဝဲဘ့ၣ် 20 မ့ၢ်တဲဝဲဒၣ်လၢ abstain န့ၣ် အခီမီန့ၣ် အဝဲဘ့ၣ် 50 န့ၣ် ပှၤတူၢ်လိာ်နၤ, အခီမီန့ၣ် လၢအဝဲအဘ့ၣ် 50, အဝဲအဘ့ၣ် 50 န့ၣ် ပှၤတတူၢ်လိာ်နၤဘၣ်လီၤ. အလဲၤယါန့ၣ်မးတၢ်န့ၣ် အဃိန့ၣ် abstain ဒီး no န့ၣ် ဒ်သိးသိးလီၤနီၢ်ကီၢ်န့ၣ် အဝဲန့ၣ်အတၢ်လဲၤယါန့ၣ်မး အဃိန့ၣ်ဒီး အဝဲပှၤကညီဒီးအတတုၤလၢဒံးဘၣ်. ခဲဒုး ပကတုၤဃီဒီး ဆိကမိၣ်ဘၣ်ဖးယံာ်တဂၤ မ့ၢ်ဘၣ်ပှဲၤနံၣ်ပှဲၤလါဒီးတဲတဘၣ်ဘၣ်. မ့ၢ်ကွၢ်လၢတၢ်အိၣ်သးလၢယတၢ်ပဲာ်ထံနီၤဖးကီၢ်ဒီး ကဘၣ်နံၣ် 20 ဒံးဂၤ မ့ၢ်လဲၣ် တၢ်လၢ ideology ထံရူၢ်ကီၢ်သဲး ထံရူၢ်ကီၢ်သဲး အတၢ်ဆိကမိၣ်ဆိကမးန့ၣ် ပှၤလၢကတၢၢ်ကဝဲၤအဂီၢ်န့ၣ် ယဆိကမိၣ်ကိးနီၣ်မးမး အဆူညါတခါဒီး ဆူညါတခါဒီး အဝဲန့ၣ် တဘျီခါဒီး ယတဲလီၤ တဘျီခါန့ၣ် အိၣ်ဒီးကီၢ်သူလ့ၤပဒိၣ်, ဒီးအဝဲန့ၣ်ကီၢ်သူလ့ၤပဒိၣ် နမ့ၢ်ကွၢ်က့ၤကီၢ်သူလ့ၤပဒိၣ်အတၢ်ပနီၣ်န့ၣ် ဖးဂ့ၤညါ, ပှၤလၢအ design ပှၤလၢအတ့ဝဲဒၣ်ကီၢ်သူလ့ၤ အဝဲပဒိၣ်အတၢ်ပနီၣ်တဂၤအံၤ ပှၤတဆိဘၣ်မး ခီမီန့ၣ် အဆိကမိၣ်န့ၣ် တမ့ၢ်လၢအကီကီခဲခဲလၢကအိၣ်ဘၣ် ယိယိဖိလီၤ ဘၣ်ဆၣ်နကွၢ်အဂ့ၤလီၤမး, ဒီးဘၣ်ဆၣ်သနာ်က့ခဲဒုး တၢ်တသူဝဲလၢၤဘၣ်မး, တၢ်တသူလၢၤဘၣ်လီၤ KNU ဒုး အတသူဝဲဒၣ်လၢၤဘၣ် KNU န့ၣ် သူဝဲဒၣ်လၢ တၢ်ကရၢကရိလီၤဒီး မ့မ့ၢ်ကွၢ်လၢ KNU တၢ်ကရၢကရိန့ၣ် သူဝဲဒၣ်လီၤလီၤဒီး လၢအဖီခိၣ်န့ၣ် ကွဲးလီၤဝဲလၢပယီၤကျိာ်န့ၣ် အဃိန့ၣ် ပယီၤတုၤလၢပယီၤ ပယီၤအိၣ်လၢနဖီခိၣ်လီၤဒီး နဒွးဘၣ်လီၤမ့ၢ်ဧါ. အဃိန့ၣ်ဒီး အဝဲန့ၣ်အိၣ်လၢဒ်ဒီး ခဲခဲဒုးပှၤလၢအသူၣ်ဆူၣ်သးဆူၣ်လၢကဒုးအိၣ်ထီၣ်ကီၢ်သူလ့ၤပဒိၣ်လၢမၤသးဒီး ဒုးအိၣ်ထီၣ်ဝဲလံ က့ၤက့ၤတခီခီဖျါဖျါတဖျါဖျါဒီး အိၣ်ဝဲ KTLA တဒူၣ်န့ၣ် KTLA ဒုးကျဲးစၢးဝဲဒၣ်လၢကီၢ်သူလ့ၤပဒိၣ်ကအိၣ်ဖျါထီၣ်ကမၤဒၣ်ကိးနၤဒုးမၤတန့ၢ်ယဲၢ်ဘၣ်. တၢ်ပှၤစှၤဒီးပှၤ ပတဲလဲၣ် ပှၤလူၤပဲာ်ယီၤယဲၢ်ဒီး KNU န့ၣ်တတူၢ်လိာ်ယဲၢ်ဘၣ်. မ့ၢ်ဘျီဒီးထံဂၤ ပှၤကညီဖိလၢထံဂၤကီၢ်ဂၤဒီး အတက့ၢ်ထံၣ်အသးဆူၣ်မးနီၤ လၢတၢ်ကသူၣ်ထီၣ်ကီၢ်သူလ့ၤပဒိၣ်တၢ်ကလဲၤဆူထံသဘျ့ကီၢ်သဘျ့န့ၣ် နဂီၢ်ဒုးခီဖျိလၢ KNU ဒီး အဝဲအိၣ်ဆၢထၢၣ်ဝဲဒၣ်လၢတၢ်အိၣ်ဃုာ်အီၣ်ဃုာ်ဒီးကီၢ်ပယီၤ federal အဃိဒီး အဝဲလဲၤထီဒါလိာ်သးဒီးတၢ်သ့ၣ်တဖၣ်အံၤမးနီၤ. ခီမီနမ့ၢ်အိၣ်လၢထံကီၢ်တဘ့ၣ်ဃီဒီး တၢ်လၢထံကီၢ်တဘ့ၣ်န့ၣ် ပဒိၣ်သ့တဖုလီၤမး. ပဒိၣ်သ့ ပဒိၣ်တအိၣ်ခံဖုဘၣ်. အဃိန့ၣ် ဝ့ၢ်တဖျၢၣ်စီၤပၤအိၣ်တဂၤလီၤ. ဝ့ၢ်တဖျၢၣ်စီၤပၤမ့ၢ်အိၣ်ခံဂၤလီၤ တၢ်ပြူထီၣ်လီၤ. အဃိန့ၣ် အဝဲကအိၣ်ဃုာ်အီၣ်ဃုာ်အဃိန့ၣ် အဝဲကဘၣ်တူၢ်လိာ်ဝဲဒၣ်ပယီၤလီၤမး. မ့မ့ၢ်လၢနမ့ၢ်သူၣ်ထီၣ်နကစၢ်ထံကစၢ်ကီၢ်ဒီး နကဘၣ်မၤပိာ်ထွဲဝဲ UN တၢ်နဲၣ်ကျဲ အဝဲဒၣ်လၢယတဲမုၢ်ကီၢ်န့ၣ် UN တၢ်နဲၣ်ကျဲဝဲအံၤမး အဝဲန့ၣ် government ဖဲတတိၢ်န့ၣ်မ့ၢ်ဧါ. အဝဲန့ၣ်ကဘၣ်မၤပိာ်ထွဲ UN တၢ်နဲၣ်ကျဲဝဲပဒိၣ် အဃိန့ၣ် မ့မ့ၢ်လၢနမ့ၢ်အိၣ်ဆၢထၢၣ်ယၤသိးလၢကီၢ်ပယီၤ federal လၢကိးလၢ federal န့ၣ် တၢ်နဲၣ်ကျဲဘၣ်နတလိၣ်မၤဘၣ်, တၢ်ဒူၣ်နတလိၣ်မၤဘၣ်, တၢ်ဒူၣ်နတလိၣ်မၤဘၣ်. အဝဲန့ၣ်မ့ၢ်လဲၤလၢ federal အီၤန့ၣ် လၢတၢ်အိၣ်ဃုာ်အီၣ်ဃုာ်အီၤန့ၣ်မးနီၤ အဝဲန့ၣ်တလိၣ်မၤဘၣ်. မ့မ့ၢ်လၢနမ့ၢ်အဲၣ်ဒိး လဲၤလၢထံသဘျ့ကီၢ်သဘျ့ ကိးလၢ independent ဖဲန့ၣ် independent ဝံၤဒီး အဝဲန့ၣ် တၢ်တဒူၣ်န့ၣ် တၢ်တခါဒုးကဘၣ်မၤမးနီၤ. အဝဲန့ၣ်မ့ၢ်အဲၣ်ဒိးလဲၤလၢထံသဘျ့ကီၢ်သဘျ့ဒီး အဝဲန့ၣ် article 1 ဒီး article 3 န့ၣ် အဝဲန့ၣ် အခီမီ article 1 န့ၣ် နကဘၣ်မၤပိာ်ထွဲ article 3 ဝံၤဒုးန့ၣ် နအိၣ်ဝဲဒၣ်ဒီးနတၢ်ခွဲးတၢ်ယာ် နတၢ်စိတၢ်ကမီၤ နတၢ်ခွဲးတၢ်ယာ် နတၢ်စိတၢ်ကမီၤမးနီၤ ပတဲတၢ်ကတိၤအဝဲန့ၣ် အဝဲန့ၣ်အလဲၤယါန့ၣ်မးနီၤ. အဝဲန့ၣ် မ့မ့ၢ်လၢနမ့ၢ်လဲၤဝဲဒၣ်လၢတၢ်အိၣ်ဃုာ်အီၣ်ဃုာ်ယါသိးလၢ federal ဝံၤဒုးန့ၣ် တၢ်သိးလၢ KNU အိၣ်ဆၢထၢၣ်ခါဒီး တၢ်ဒူၣ်နတလိၣ်မၤဘၣ်. Number 1 ဒီး number 2 န့ၣ် နီၣ်ဂံၢ်သၢန့ၣ် အဝဲန့ၣ်နတလိၣ်မၤနီတမံၤဘၣ်. ခီမီန့ၣ် ကဘၣ်ဒိးသ့ၣ်ညါလၢကီၢ်ပယီၤတၢ်သိၣ်တၢ်သီလီၤမး. အခီမီန့ၣ် အဃိန့ၣ် ပထံၣ်လၢပှၤကညီန့ၣ် အတၢ်သ့ၣ်တဖၣ်န့ၣ် တအိၣ်ဘၣ်မး ယသးလၢ jurisdiction ယသးလၢပီၢ်ရီန့ၣ်တအိၣ်ဘၣ် စံၣ်ညီၣ်ကွီၢ်န့ၣ်တအိၣ်ဘၣ် ပှၤကညီန့ၣ် အိၣ်ဒၣ်လၢတၢ်ကရၢကရိလီၤမး အအိၣ်ဆၢ အိၣ်ဒၣ်လၢတၢ်ကရၢကရိစံၣ်ညီၣ်ကွီၢ်တအိၣ်မး တၢ်ကရၢကရိ စံၣ်ညီၣ်ကွီၢ်ကလီၤ တၢ်ကရၢကရိန့ၣ် ပီၢ်ရီတအိၣ်ဘၣ် အိၣ်ဒၣ်စံၣ်ညီၣ်ကွီၢ် အဃိန့ၣ် ယသးလၢ အဝဲအမၤဝဲမးလၢတၢ်ကရၢကရိဒၣ်ဝဲ ယသးလၢ အ service ဒ်တဒိၣ်တဆံးဒ်မၤဝဲက့ၤမး, အခီမီန့ၣ် လၢကထုးထီၣ်တၢ်သိၣ်တၢ်သီ legislate ယလီၤကကွဲးထီၣ်တၢ်သိၣ်တၢ်သီလၢထံကီၢ်တဘ့ၣ်ပတီၢ်န့ၣ် တၢ်တအိၣ်ဘၣ်, ဒ်သိး court န့ၣ်န့ၣ် အတၢ်န့ၣ်မၤတန့ၢ်နီတခါဘၣ် မ့ၢ်တဲလဲၣ်, တၢ်ဝဲနကဘၣ်စးထီၣ်လၢအံၤမးမး, နကဘၣ်စးထီၣ်လၢနီၣ်ဂံၢ်တၢဝံၤမးဒီး နီၣ်ဂံၢ်သၢမးန့ၣ် နမၤကသ့မး အဝဲန့ၣ် political assistance အကိးဝဲ assistance ခီမီန့ၣ် ထံရူၢ်ကီၢ်သဲးန့ၣ် ကအိၣ်ဖျဲၣ်ထီၣ်မး, နမ့ၢ်လဲၤလၢထံသဘျ့ကီၢ်သဘျ့မးန့ၣ် နထံသဘျ့ကီၢ်သဘျ့ကအိၣ်ဖျဲၣ်ထီၣ်, နမ့ၢ်တလဲၤထံသဘျ့ကီၢ်သဘျ့ဘၣ်န့ၣ် ခီမီနထံရူၢ်ကီၢ်သဲးတအိၣ်ဘၣ်, အိၣ်ဒၣ်ထံကီၢ်ဝဲန့ၣ် ထံရူၢ်ကီၢ်သဲးလီၤမး, န့ၣ်အဲၣ်ဒိးက့ၤတဲပၠးကဒါက့ၤလီၤ, OK ယဲန့ၣ်လီၤ ပှၤဒိကနၣ်ဝဲတဲဒၣ်ဒုးထီမးဘၣ်ဘျီဒုး, ဒီးအိၣ်ဒၣ်လၢဟ့ၣ်ခီဟ့ၣ်နီၤလီၤ, အဃိန့ၣ်ဒီး ဒ်သိးယတဲလီၤ ယတမ့ၢ်ပှၤနီတဒူၣ်ဘၣ်, ယတကဲ KTLA ဘၣ်, ယတကဲ KNU ဘၣ်, ယတကဲ PC ဘၣ်, ယတကဲ DKBA ဘၣ်, ယတကဲ BGF ဘၣ်, ယကဲဒၣ်ကမျၢၢ်တဂၤလီၤ. ယကဲဒၣ်မုၢ်ဆ့ၣ်မုၢ်ဂီၤတဂၤ မုၢ်ဝါထီၣ်လဲၤမၤတၢ်တူၢ်ငါ ကဲအဝၤပျဲၤလီၤ. နာ်က့ဒီး တၢ်လၢယသ့ၣ်ညါနၢ်ပၢၢ်သ့ၣ်တဖၣ် အိၣ်ဒၣ်ယဟ့ၣ်ခီဟ့ၣ်နီၤလၢ YouTube ပူၤလီၤ. ဒီးယတမ့ၢ်လၢယမၢန့ၢ်ဆူၣ်ပှၤကနၣ်ယဲဘၣ်, ပှၤလၢသူၣ်အိၣ်သးအိၣ် ပှၤလၢအဲၣ်ဒိးဟးမၤလိတၢ်ဒ်သိးယၤဒီး ကနၣ်ပၠးတဘၣ်သ့ၣ် သုကန့ၢ်အါထီၣ်တၢ်တမံၤမံၤဧါ. ယဲနာ်က့န့ၣ် ယဝါသနာအိၣ်မး ယၤန့ၣ် ယဝါသနာအိၣ်လၢမၤလိမၤဒိးတၢ်ဃုသ့ၣ်ညါနၤပၢ်ယဲ, ဒီးတဘျီခီလၢတၢ်တူၢ်ဘၣ်ဖီခိၣ်လၢကဲပှၤကညီတကလုာ်ဒီး ဘၣ်စံၣ်ဘၣ်ဟးဒီးယုၢ်ဒီးပျၢၤဒီး ပၢ်ယဲအဃိဒီး ယဃုသ့ၣ်ညါမး အိၣ်ဒၣ်ဟ့ၣ်ခီဟ့ၣ်နီၤလီၤ ပှၤလၢခံတစိၤ အဝဲသူၣ်ဘီၣ်သးစၢ်လၢခံသ့ၣ်တဖၣ်ဒီး ဝဲဒၣ်ဒီး ပသးပှၢ်လံမး ပဆိၣ်ဝါထီၣ်လံအဃိန့ၣ် အိၣ်ဒၣ်က့ၤလၢဟ့ၣ်ခီဟ့ၣ်နီၤလီၤ မၤလၢအဂၤမၤတဘၣ်လၢၤဘၣ်, ဟ့ၣ်လၢက့အီၤဒီး ဟ့ၣ်တန့ၢ်လၢၤဘၣ် က့အီၤဒီးတအိၣ်က့ဘၣ်, မၤလၢဂံၢ်လၢဘါဒီး ယကနၣ်မၤတကဲဒိၣ်ဒိၣ်လၢၤယဲဘၣ်, အဃိန့ၣ် အိၣ်က့ၤလၢဟ့ၣ်ခီဟ့ၣ်နီၤက့ၤလၢ အဝဲဒၣ်လၢ YouTube ပူၤကလီၤမးနီၤ, အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါ, ပဒိကနၣ်တၢ်ဖိကိးဂၤဒဲး, တၢ်ဘျုးတၢ်ဖှိၣ်.